Okay, ထံၣ်လိာ်ကဒီးသးအသီတနံၤ, တနံၤညါအံၤလါမ့ၢ်ဝဲဒၣ်လါ October သီ 20 နီၤ. မၤဒံးမၤကဒါဒီးလါ October သီ 20, 2023, 2023 နံၣ်ကလၢာ်ဒီးအသီတဘ့ၣ်လီၤနီၤ. လၢယိၤဟီၣ်ဒုးအိၣ်တ့ၢ်က့ၤအသီ 20 လီၤ, fly to Thailand လီၤနီၤ. ကက့ၤဘၣ်လၢယိၤကီၢ်လီၤ, ကက့ၤထံၣ်ဘၣ်လိာ်သးဒီးမိၢ်ဒီးပၢ်ဒီးပုၢ်ဒီဝဲၢ်ဒီး so excited လီၤနီၤ. So excited ဒီးမၤယံာ်ယံာ်တဲတၢ်ကစီၣ်တမုာ်လၢၤဘၣ်. အဝဲ တဟါညါအံၤတဲလိာ်သးတၢ်ကစီၣ်ဒီး original တၢ်ကစီၣ်လၢယကွၢ်သ့ၣ်တဖၣ်ဒီးယပာ်လီၤဒီး YouTube တၢ်အိၣ်ဖှိၣ်အံၤ အဖီလာ်ဒီးပက share န့ၢ်လိာ်သးနီၤ, လဲၤကွၢ်လီၤတံၢ်ဝဲဒၣ်သ့နီၤ. အိၣ်ယိၤကျိာ်လဲၣ်လဲၣ်လီၤ, ဘၣ်မနုၤဃိလဲၣ် တၢ်ညီကတၢၢ်န့ၣ် ယကနၣ်ယိၤတၢ်ကစီၣ်လီၤ. နာ်က့ ယကနၣ်ယိၤတၢ်ကစီၣ်န့ၣ် အမ့ၢ် နာ်က့န့ၣ် အဝဲဒၣ်ယဘၣ်ဟးထိၣ်အီၤက့နီၤ, ဘၣ်ထိၣ်အီၤလၢကလီၤဝါတၢ်ကစီၣ်ဒ်သိးလၢအဝဲဒၣ် Guardian နီၤ, Reuters န့ၣ် အဝဲဘၣ်ပာ်ဖှိၣ်အီၤတခါခံခါသၢခါမး, အဝဲမ့ၢ်တဲဝဲဒ်သိးသိးမး အဝဲန့ၣ်လီၤတံၢ်လံ. ဘၣ်မနုၤဃိလဲၣ် ခဲအံၤတၢ်ဒုးတၢ်ယၤအဆၢကတီၢ်န့ၣ် ပှၤတနီၤနီၤဟးတဲနၢ်စိၤတၢ်ကစီၣ်အိၣ်တဲဒီးအပိၢ်အိၣ်န့ၣ်ဧါ, တဲမ့ၢ်တုၤလၢမ့ၢ်တုၤလီၤနီၤ, အိၣ်က့အဃိန့ၣ် နဘၣ်က့ၤကနၣ်တၢ်ကစီၣ်လၢအဒိၣ်တနီၤန့ၣ် ဘၣ်က့ၤထိၣ်သတြီၤ, မ့ၢ်တဲဝဲမ့ၢ်လီၤပလိာ်သးတခါခံခါလၢအဝဲန့ၣ်မ့ၢ်လံနီၤ, အဝဲတကမၣ်လၢၤဘၣ်. တၢ်ကစီၣ်အိၣ်စှၤထံၣ် ပိာ်ထွဲဝဲဒၣ် အံၣ်စရ့လးဒီး Palestine တၢ်ဒုးအဂ့ၢ် ဒီး တၢ်ဒုးလၢ Russia Ukraine 100 ဒီး sorry တဲတၢ်ကမၣ်, တဲတၢ်ပာ်မ့ၢ်မ့ၢ်တီၢ် 600 ဒီး မဟါကအု 603 သီ, တနံၤညါ 604 သီနီၤ, အံၣ်စရ့လးန့ၣ် 14 သီ, 2 နွံပှဲၤထီနီၤ, 2 နွံပှဲၤထီလံ. မ့ၢ်ယၤ 2 နွံယၤ 20 တၢ်စးထီၣ်လၢ 7 သီ, 7 သီ 10 20 မ့ၢ်ဝဲ 2 နွံနီၤ, 2 နွံပှဲၤထီန့ၣ်လီၤ. အစလံ မ့ၢ်မံဒီးမံကွၢ်က့ၤလၢခဲမုၢ်ဆ့ၣ်မံဆူၣ်ဘၣ်န့ၣ်နီၤ, တၢ်မံဝဲတနီၤနီၤမုၢ်နၤယီၤလံ, တၢ်မုၢ်နၤယီၤသ့ၣ်ညါဘၣ် ယဲယအိၣ်န့ၣ်ခဲအံၤန့ၣ် ဃိးနၣ်ရံၣ်မးတဘၣ်ဒံးဘၣ်, တၢ်မုာ်ဘၣ်ဖၢလီၤခဲအံၤ, ဒီးအဃိသတးန့ၣ်ဒီး တၢ်ဒုးသ့ၣ်တဖၣ်န့ၣ်နီၤ တဝံၤတဘၣ်, အံၣ်စရ့လး 2 နွံ, လၢ Ukraine န့ၣ် 2 နံၣ်, အဝဲဒီးလၢ မ့ၢ်တဝံၤတဘၣ်န့ၣ် အဝဲလၢပီၣ်လဲၣ်ဂီၤနီၤ, ပီၣ်လဲၣ်ဂီၤန့ၣ် အဝဲအမဲရကၤနာ်က့ သုးလီၤဝဲဒၣ်ကဘီထံ အဝဲဒၣ် အလၢ aircraft carrier USS န့ၣ် ဖဲဖဲန့ၣ်က့ၤ, ဖဲပီၣ်လဲၣ်ဂီၤန့ၣ်ဒီး တနံၤအံၤတၢ်ကစီၣ်ပာ်ဖျါဝဲဒၣ်လၢ Yemen ပှၤဖီၣ်တၢ်စုတၢ်ဝဲၤ ပှၤပူထီၣ်လီထီၣ်ဘၣ်သဘိ လၢကိးဝဲဒၣ် Houthi နီၤ, တမ့ၢ်လၢပူတ့ဘၣ်, Houthi တဖုန့ၣ် ခးလီၤကဒီးဝဲဒၣ်အမဲရကၤ အဝဲဒၣ်ကဘီထံ လၢပီၣ်လဲၣ်ဂီၤန့ၣ်နီၤ, ကျိဖးဒိၣ်န့ၣ် ဟဲဝဲဒၣ်လၢ Yemen တခီပၤန့ၣ်, ဒုးနဲၣ်သုတၢ်ဂီၤနီၤ ခီဒံး နဲၣ်ပၠးလိာ်သးစဲး ပမ့ၢ်ကွၢ်ဒီးတၢ်ဂီၤန့ၣ် မၤသးဒ်သိးပကွၢ်တၢ်ဂီၤမူန့ၣ် မၤသး ပစ့ၣ်ဝံၤစါအဒိၣ်စဲးဖိမ့ၢ်နီၤ, ဒီးပကထံၣ်တမှံလၢပမဲာ်ချံဒီးပတိၢ်နီၣ်ဘၣ်ဂ့ၤစဲးဖိ, အဝဲဟီၣ်ခိၣ်ချၢလၢပအိၣ်တဘ့ၣ်အံၤနီၤ ဒီပုၢ်ဝဲၢ်သုးဘူးလိာ်သးစဲးဖိ, ဒီးဆိကမိၣ်သးဒုး အဝဲ Red Sea မ့ၢ်နီၤ, Red Sea န့ၣ် တၢ်ကဆူးတလိၣ်အံၤ Red Sea, ဒီးဖဲန့ၣ် Mediterranean Sea, တၢ်ဒုးလၢအံၣ်စရ့လးန့ၣ် အိၣ်ဝဲဒၣ်ဖဲအံၤ တၢ်ဒုးလၢအံၣ်စရ့လးန့ၣ် အိၣ်ဝဲဒၣ်ဖဲအံၤ, Mediterranean Sea ဖဲအံၤ ဖဲန့ၣ် Red Sea တယံာ်ဘၣ်န့ၣ် မ့ၢ်ကွၢ်လၢဟီၣ်ခိၣ်ဂီၤန့ၣ်နီၤ, နာ်က့မ့ၢ်ဟးလၢခီၣ်တတုၤဘၣ်တၢ်ကျါ, လၢလၢအံၤန့ၣ် Ukraine အဝဲန့ၣ် Black Sea, တၢ်ဒုးန့ၣ်မၤသးဖဲအံၤ, ဖဲအံၤ ဖဲန့ၣ် အဝဲစးထီၣ်ကဒီးဝဲဒၣ်ဖဲဖဲကဒီးတတီၤဒီး လၢ Yemen နီၤ, နာ်က့တမ့ၢ်တၢ်ဒုးဒံးဘၣ် ဘၣ်ဆၣ်နာ်က့န့ၣ် အဝဲဒၣ် အဝဲခးလီၤဝဲဒၣ်ဖဲဖဲန့ၣ် ဘၣ်ဝဲဒၣ်လၢအမဲရကၤကဘီထံ လဲၤဝဲဒၣ်ကဘီထံ ခံဘ့ၣ်ဘီဒုဒီး အဝဲအကး bodyguard ကဘီဖိဝဲန့ၣ်မ့ၢ်နီၤ သုးကဘီန့ၣ် လဲၤလီၤဒီး ဘၣ်မနုၤဃိလဲၣ် တၢ်လီၢ်ဖဲ အဝဲတခွ့ၣ်တခီၣ်အံၤန့ၣ် အဝဲ ကဲဝဲဒၣ်အမဲရကၤဒုၣ်ဒါစ့ၢ်ကီးလီၤနီၤ, ပှၤဖီၣ်တၢ်စုကဝဲၤလၢပကိးဝဲဒၣ် Houthi တဖုန့ၣ်ဒီး အဝဲခးလီၤဝဲဒၣ်ကျိဖးဒိၣ် နာ်က့တၢ်ဘၣ်မနုၤဃိလဲၣ် အမဲရကၤဟီဒီး ပကတဲလဲၣ် အဝဲ ချံတၢ်စုတၢ်ကဝဲၤသ့ၣ်ဂ့ၤဒီး အိၣ်ဝဲဒၣ်ဒီး defense ဒီး ဒီသဒၢဝဲတဘၣ်ဝဲဘၣ်န့ၣ်နီၤ ခးလီၤတဲာ်ဝဲဒၣ်ဖဲန့ၣ် ခံဖျၢၣ် တၢ်ဘၣ်ဒိဘၣ်ထံးဒုဒီး ဒိၣ်ဒိၣ်မုၢ်တအိၣ်ဘၣ်နီၤ, အဝဲမၤသးကဲန့ၣ် နာ်က့ အဝဲအိၣ်ဒီးဘၣ်လဲၤခးလီၤဘၣ်လီၤ, ဘၣ်မနုၤဃိလဲၣ် တၢ်အိၣ်သးခဲအံၤတဂ့ၤဘၣ်မ့ၢ်နီၤ, တၢ်အိၣ်သးခဲအံၤတဂ့ၤဘၣ်ဒီး အဝဲအမဲရကၤဆှၢလီၤဝဲဒၣ်ကဘီထံ လၢပီၣ်လဲၣ် Mediterranean Sea န့ၣ်ဒီး တမ့ၢ်ထဲ အဝဲဒၣ် ကဘီ အဝဲအမဲရကၤတၢ်ဘၣ်နီၤ, အဲကလံးတၢ်နာ်က့ဆှၢလီၤဝဲကတဲာ်ကတီၤသးလၢတၢ်ဒုးမ့ၢ်လဲၢ်ဒီး အဝဲသ့ၣ်က get ready မ့ၢ်နီၤ, မ့ၢ်သ့ၣ်နီၣ်ထီၣ် sorry, Red Sea လၢမ့ၢ်ဝဲဒၣ်ပီၣ်လဲၣ်ဂီၤလၢညါကၠီၤမိၤၡ့လဲၤခီပီၣ်လဲၣ်ဂီၤတၢ်ဘ့ၣ်အံၤနီၤ, အဝဲကနးနီၤ နခီတပာ်ဘၣ် မ့တမ့ၢ်လၢကၠီၤမိၤၡ့ဘၣ် နလဲၤခီပာ်ဝဲလဲၣ် နခီဒ်တၢ်ကျဲၤနီၤ, အဝဲန့ၣ်တၢ်မၤသးနီၤ, ပက့ၤကဒါက့ၤလၢတၢ်ဂီၤစဲးဖိ ဘီဒ်န့ၣ် ဘၣ်ထွဲဘၣ်ဃးဒီးတၢ်ဂ့ၢ်တနံၤညါအံၤန့ၣ် ပက share န့ၢ်လိာ်သးတၢ်ဂီၤမူနီၤ, တနံၤညါအံၤတၢ်ကစီၣ်ပာ်ဖျါကဒီးဝဲတခါလၢ Gaza အပူၤန့ၣ်နီၤ, လၢ Gaza အပူၤလၢခဲကဲတၢ်ဒုးအိၣ်အလီၢ်န့ၣ် အံၣ်စရ့လးခးလီၤဝဲဒၣ်ကၠိဘါယွၤတဖျၢၣ်, ကၠိဘါယွၤတဖျၢၣ်န့ၣ် အကဲကၠိဘါယွၤလၢပတဲတ့ၢ်မးလၢ အလီၢ်လံၤဒ်သိးလၢအကဲဝဲဒၣ်ကၠိဘါယွၤလၢခံလၢပျၢၤ လၢ အကဲတၢ်ပာ်က့ၤဒ်သိး တၢ် တဲက့ၤတဘၣ် တၢ်ပာ်က့ၤဒ်သိးလၢတၢ် history တခါ တၢ်သ့ၣ်နီၣ် တၢ်ပာ်ပနီၣ် အကဲဝဲဒၣ်တၢ်စုလီၢ်ခီၣ်ခိၣ်တခါမ့ၢ်နီၤ, တၢ်သူၣ်ထီၣ်တခါခါဝဲမ့ၢ်လီၢ်လံၤဒိၣ်ဒီးလၢပှၤပာ်က့ၤဝဲဒၣ်ဒ်သိးလၢ အဝဲဒၣ်ကီၢ်အတၢ်စုလီၢ်ခီၣ်ခိၣ်ယဲန့ၣ်မ့ၢ်နီၤ, ဘၣ်ဆၣ်သနာ်က့ဒီး အဝဲဒၣ်အံၣ်စရ့လးခးလီၤဝဲဒီးဖဲန့ၣ်ဒီး ဘၣ်ဒိဝဲဒၣ် သံဝဲဒၣ်18 ဂၤဒီး ဘၣ်ဒိဘၣ်ထံးဝဲဒၣ်တဒုဂၤစ့ၢ်ကီးန့ၣ်လီၤ. ဒီးတဲဝဲဒၣ်ဖဲကၠိဘါယွၤတဖျၢၣ်န့ၣ်အပူၤန့ၣ် ပှၤဘၣ် ပှၤထံဖိကီၢ်ဖိလဲၤအိၣ်ကဒုဝဲဒၣ်ဖဲန့ၣ်န့ၣ် အဂၤ500မ့ၢ်နီၤ, ပှၤထံဖိကီၢ်ဖိလဲၤအိၣ်ကဒုဝဲဒၣ်ဖဲန့ၣ် အဂၤ500 ခီဖျိသးလၢတၢ်ဒုးတၢ်ယၤလၢ Gaza ခဲက့ဒီး ဒ်သိးပတဲန့ၣ်နီၤ တနီၤနီၤန့ၣ် ကံနာ်က့တလီၤဆီလၢၤဘၣ် ပှၤ Palestine ဖိသ့ၣ်တဖၣ်န့ၣ် တၢ်နံၣ်70ဘျဲၣ်န့ၣ် ကံထံတအိၣ်ကီတအိၣ်ဘၣ် ဒ်သိးပှၤကညီလီၤ မူကီးသ့ၣ်နီၤ ဒ်သိးပှၤလီၤ လၢထံဖိကီၢ်ဖိတရၢန့ၣ် မ်ပတဲတမ့ၢ်လၢပတဲဝဲဒၣ်လၢ ပှၤလၢအယိၤကျု အယိၤထီၣ်ကျိဒီးခးဝဲဒၣ်အံၣ်စရ့လးတဒူၣ်န့ၣ်ဘၣ်, ဒီးဒ်သိးတဲဒီး Palestine ကိးဂၤဒဲးန့ၣ် ခးဝဲဒၣ်အံၣ်စရ့လးတမ့ၢ်ဘၣ်, ဒီးမၤတၢ်မုာ်တၢ်ခုၣ်အိၣ်ဒူၣ်ဒံး ဒ်သိးပတဲအိၣ်လၢ West Bank ဒူၣ်န့ၣ်နီၤ ပြဿနာတအိၣ်ဘၣ်, ခဲခဲန့ၣ်လၢ Hamas ဖုန့ၣ်လီၤ. ဒီးတဲဝဲဒၣ်လၢ ခီဖျိသးလၢ တနီၤနီၤန့ၣ် ကံတမုာ်လၢၤဘၣ် ကံနာ်က့တဟဲက့ၤဘၣ်လၢထံကီၢ်လၢၤဘၣ် တဟဲက့ၤဘၣ်လၢအကစၢ်ဟံၣ်ဃီလၢၤဘၣ် မ့ၢ်ဧါ, အိၣ်ဖဲသံဖဲလီၤ ဒီးတနီၤနီၤန့ၣ် ဟးဝဲဝီၤဖဲ Gaza ဘ့ၣ်တပူၤန့ၣ် လဲၤအိၣ်ခူသူၣ်ဝဲဒၣ်လၢကၠိဖီလာ် လၢ UN ကၠိဖီလာ် ဘျီလဲၤအိၣ်ခူသူၣ်ဝဲဒၣ်လၢကၠိဘါယွၤဖီလာ် ဒီးဒွးဝဲဒၣ်ကီးလၢအဝဲဒွးကီးဝဲဒၣ်လၢ ပကတဲလဲၣ် အဝဲ အံၣ်စရ့လးတခးလီၤကီးဘၣ်မး တၢ်သူၣ်ထီၣ်ကျါန့ၣ် မ့ၢ်ဝဲသ့ၣ်အံၣ်စရ့လးခးလီၤလၢကၠီ ခးလီၤအဃိန့ၣ်ဒီး အဝဲဖဲဖဲန့ၣ်သံဝဲဒၣ်18 ဂၤလၢတၢ်သ့ၣ်ညါန့ၣ်နီၤ ဘၣ်ဒီးဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. ဒီးဖဲပှၤအိၣ်ဝဲဒၣ်ဖိပှၤလဲၤစံၣ်န့ၣ် အိၣ်ဝဲဒၣ်အဂၤ500န့ၣ်လီၤ. ထံဖိကီၢ်ဖိလၢအလဲၤအိၣ်ကဒုသးလၢကၠိဘါယွၤဖျၢၣ်ပူၤန့ၣ် အိၣ်ဝဲဒၣ်အဂၤ500န့ၣ်လီၤ. ဘၣ်ဆၣ်သနာ်က့ဒီးသံ18 ဂၤဒ်ဒီး မ့ၢ်ကွၢ်လၢနီၣ်ဂံၢ်လၢမုၢ်မဆါတနံၤညါအံၤဒုး တၢ်ဒုးခံနွံန့ၣ် သံဝဲဒၣ်4000ဘျဲၣ်န့ၣ်ဒုး 18 ဂၤန့ၣ် ကဒံး နာ်က့18 ဂၤနာ်က့န့ၣ် တမ့ၢ်တၢ်လၢအလီၤသးမုာ်စ့ၢ်ကီးဘၣ်န့ၣ်လီၤ. အံၣ်စရ့လးတဲဝဲမ့ၢ်ယခးလီၤ ဘၣ်မနုၤအဃိလဲၣ် Hamas နီၤ အဝဲဒၣ်ပှၤလၢအဒုးအီၤခဲခဲအံၤ ပှၤအၢပှၤသီ Hamas တဖုန့ၣ် အဝဲဒၣ် ကၠိဘါယွၤတဖျၢၣ်န့ၣ် အဖီလာ်န့ၣ် အိၣ်ဒီးတၢ်ပူၤမ့ၢ်နီၤ အိၣ်ဝဲဒၣ်အတၢ်ပူၤလၢအဝဲသ့ၣ် ဆှၢထီၣ်ဆှၢလီၤဝဲဒၣ်စုကဝဲၤသ့ၣ်မတၤသ့ၣ်မ့ၢ်နီၤ အဃိန့ၣ် သးခးဟးဂီၤဝဲဒၣ် ဒီးဒ်သိးပတဲန့ၣ်နီၤ ကိးမုၢ်နံၤခးဝဲဒၣ်နီၤ ဆဲးဝဲဒၣ် တၢ်လီၢ်န့ၣ် တမ့ၢ်လၢခးညါဝဲတဘျီဃီဒီဘ့ၣ်လီၤပှီၤတမ့ၢ်ဘၣ်နီၤ ခးဝဲဒၣ်လၢ အသ့ၣ်ညါဝဲဒၣ်တၢ်လီၢ်လၢအိၣ်ဒုၣ်ဒါအိၣ်တၢ်လီၢ်တၢ်လီၢ်အိၣ်ဖဲန့ၣ်ဒီး အဝဲခးလီၤဝဲ ခးလီၤဝဲဒီးအဝဲတၢ်မ့ၢ်ခးလီၤဒၣ် တၢ်လီၢ်အတီၤတကယၤလၢ Gaza ပူၤန့ၣ်နီၤ နဆိကမိၣ်ဆိဝဲဒၣ် Gaza ဒီးတမ့ၢ်အလဲၢ်ယဲၢ်ဘၣ်ဒ်သိးပတဲန့ၣ်နီၤ အထီဒီး41 အဒီၣ်ဃီယဲၢ်တဆံသၢ အဃိဒီး 13 ကံလိၤ 41 ဒီးတမ့ၢ်အထီအလဲၢ်ပတဲန့ၣ်ဘၣ်ဒီး တၢ်လီၢ်အတီၤတကယၤဒုးမ့ၢ်တလံဘၣ်န့ၣ် ကဘူးထီၣ်ညီနီၤ အဝဲဒၣ်ခးဝဲဒၣ်ဒီး မၤသံဝဲဝဲဒၣ် Hamas အသုးခိၣ်သုးနၢ်န့ၣ် တဘျုးဂၤလံနီၤ ဒီးလၢတၢ်ဒုးတၢ်ယၤကဲအဃိန့ၣ် မ့ၢ်ကွၢ်တၢ်သံတၢ်ပှၢ်န့ၣ် ခံကပၤလၢာ်လီၤနီၤ တမ့ၢ်ထဲအဝဲဒၣ်ပှၤ Palestine လၢ Gaza ပူၤဘၣ် လၢအံၣ်စရ့လးတခီပၤနာ်က့နီၤ စးထီၣ်လၢတၢ်ဒုးစးထီၣ်န့ၣ် အဝဲဒၣ်ပှၤမၤတၢ်ကစီၣ်ဖိန့ၣ် သံတဘျုးဂၤလံ ဒီးတၢ်လၢအံၣ်စရ့လးပှၤမၤတၢ်ကစီၣ်ဖိန့ၣ် ကးနးစ့ၢ်ကီး ဘၣ်တၢ်နာ်န့ၢ်အီၤစ့ၢ်ကီးနီၤ သံဒီဒူၣ်လံ ဒီးတၢ်ကစီၣ်လၢပှၤမၤတၢ်ကစီၣ်လၢ Reuters နာ်က့လၢတၢ်ခးလီၤသးလၢ Lebanon တခီပၤနာ်က့န့ၣ် သံလံ အိၣ်စ့ၢ်ကီးဝဲဒၣ်နီၤ တၢ်သံတၢ်ပှၢ်န့ၣ် မ့မ့ၢ်ကွၢ်ဒီးခံကပၤလၢာ်လီၤမ့ၢ်နီၤ အအိၣ်ဝဲဒၣ်နာ်က့ဒီးအနးကတၢၢ်ဝဲဒၣ် Gaza န့ၣ် ဒ်သိးပတဲန့ၣ်မ့ၢ်နီၤ ပှၤသံဝဲဒၣ်သ့ၣ်တဖၣ်န့ၣ်န့ၣ် အါလၢဖိသၣ်ဒီးပိာ်မုၣ် ဒီးအါတက့ၢ်မ့ၢ်ဝဲဒၣ်ပှၤလၢအအိၣ်ဝဲဒၣ်လၢတၢ်ဆါဟံၣ်ပူၤ အဝဲန့ၣ်န့ၣ်မၤအသး တနီၤနီၤလၢ အကဘၣ်စံၣ်ဒုဒီးစံၣ်တသ့ စံၣ်တဘၣ် တနီၤနီၤမိၣ်သးစံၣ်စံၣ်တသ့ဘၣ် တနီၤနီၤဟီဒုဒီး အဝဲဒၣ်တစံၣ်လၢၤဘၣ်နီၤ တလီၤဆီလၢၤဘၣ် သံဖဲအံၤလီၤနီၤ အဝဲန့ၣ်သုထံၣ်ဝဲဒၣ်ကါတခါန့ၣ် အဝဲန့ၣ်အံၣ်စရ့လး အိၣ်ခိးလီၤဝဲဒၣ်တၢ်ဖဲ Gaza ခိၣ်ထီၣ် ဘၣ်မနုၤဃိလဲၣ် တၢ်သံကွၢ်အိၣ်ထီၣ်ဝဲဒၣ်တဘျုးသီလံနီၤ အဝဲဒၣ်တၢ်ကလုၢ်တလီၤလၢၤနီတဘျီဘၣ်လၢန့ၣ် အဝဲအိၣ်ကတီၤသးလၢကါထဲအကျိဖးဒိၣ်န့ၣ်ကွၢ် နဆိကမိၣ်တၢ်ဂီၤမူဝဲန့ၣ် တမ့ၢ်တၢ်ဂီၤမူဘၣ် တၢ်နီၢ်ကီၢ်လီၤမူတကိးသ့ၣ် အဝဲန့ၣ်တၢ်နီၢ်ကီၢ်လီၤ သုဆိကမိၣ်လၢယလဲၤဟံးတၢ်ဂီၤနါစိၤဒီး ယဟဲပာ်လီၤတမ့ၢ်ဘၣ် အဝဲန့ၣ် စိၤစိၤလီၤနီၤ ယတဲဝဲဒၣ်စိၤစိၤ စီၤသံဘှဲလၢတၢ်ကစီၣ်ခဲက့ၤအံၤကိးမုၢ်နံၤ ပာ်ဖျါဝဲဒၣ်န့ၣ်လီၤ. ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် လူၤတၢ်ကစီၣ်ကနါလီၤနီၤ အဝဲန့ၣ်ရဲၣ်လီၤပာ်သးကနါလၢကနုာ်ဝဲနုာ်လီၤဝဲဒၣ် ကါဖဲန့ၣ်ကွၢ်စှၤနီၤ အိၣ်ညါမျိုးမျိုးန့ၣ် ကဝဲနုာ်လီၤဝဲဒၣ် Gaza ပူၤန့ၣ်လီၤ. ဘၣ်ဆၣ်သနာ်က့ဒီးဝဲဒ်သိးတဲန့ၣ် တၢ်ဝဲနုာ်လီၤလၢ Gaza ပူၤန့ၣ် တညီဘၣ်နီၤ ဒီးတဲဝဲဒၣ်တဘျုးသီလံကနုာ်လီၤ ဘၣ်ဆၣ်သနာ်က့တနုာ်လီၤဒံးဘၣ် ဘၣ်မနုၤဃိလၢတနုာ်လီၤဒံးဘၣ်လဲၣ်နီၤ အဝဲဒၣ် ဘၣ်မနုၤဃိလဲၣ် ဖဲအပူၤကွံာ်တသီခံသီ ဖဲလၢတၢ်ဒုးဝံၤအလီၢ်ခံန့ၣ် အဝဲဒၣ်ခိၣ်နၢ်သ့ၣ်လဲၤလီၤအိၣ်သကိးဝဲဒၣ်အံၣ်စရ့လးတဂၤဝံၤတဂၤ တဂၤဝံၤတဂၤ တကတၢၢ်လၢၤနီတဘျီအဃိန့ၣ်ဒီး အဝဲကမၤဝဲဒၣ်က့ဒီးတသံတဘၣ်ဘၣ်မ့ၢ်ဧါ လၢခိၣ်နၢ်တရၢန့ၣ် ဘၣ်အိၣ်ခိးတူၢ်လိာ်ဝဲဒၣ် Joe Biden လဲၤဟဲက့ၤထီၣ်ခံတကဒၢဒံးဘၣ်လၢန့ၣ် အဲကလံးကီၢ်ခိၣ် Rishi Sunak လဲၤလီၤနီၤ ပှၤအါဂၤလၢ အိၣ်ဃူအိၣ်ပိာ်ဝဲဒၣ်လၢအံၣ်စရ့လးန့ၣ် လဲၤလီၤအိၣ်သကိးဝဲဒၣ်အံၣ်စရ့လး အဃိန့ၣ်ဒီး ကဝဲနုာ်လီၤဒီးဝဲနုာ်ဝဲတသ့ဘၣ် အိၣ်ခိးကနၣ်လၢ အခြေအနေ ဒံး ကဝဲနုာ်လီၤဝဲညီညီန့ၣ် ဝဲနုာ်တသ့ဘၣ် ဘၣ်မနုၤဃိဒီး ကလဲၤဝဲနုာ်လၢပှၤတၢ်လီၢ် ဒီးဒ်သိးပတဲန့ၣ်လၢအပူၤကွံာ်န့ၣ် အဝဲ အံၣ်စရ့လးလဲၤဝဲနုာ်လၢ Gaza ပူၤတဘျီလံနီၤ မ့ၢ်လၢတၢ်သံကွၢ်အိၣ်ထီၣ်ရၤမး မ့ၢ်ကဝဲနုာ်လီၤပှၢ်တၢၢ်ယၤ မ့ၢ်ဝဲနုာ်ဘူးယၤ တၢ်န့ၣ်တမ့ၢ်အတၢ်လီၢ်ပှၤတၢ်လီၢ်မ့ၢ်အကလဲၤကဲလဲၣ် နကလဲၤလီၤတဘျီဃီဒီးအဝဲ နကလဲၤလီၤတဘျီဃီဒီးကါထဲ ဒီဒူၣ်ခိၣ်တကယၤခံကယၤဒီးကါသုးဒီးသုးဒီထီ အတညီထဲထဲန့ၣ်ညါဘၣ်နီၤ တၢ်လၢပှၤတၢ်လီၢ်န့ၣ် ပှၤသ့ၣ်ညါဒီး နကဟဲဝဲနုာ်န့ၣ် ပှၤသ့ၣ်ညါက့န့ၣ် ပှၤခီပာ်နခိၣ်ကနါလံ အဃိန့ၣ် နဘၣ်မၤမ့ၢ်ကနါ ဒီးမၤသးကဲအံၤ တၢ်လၢအံၣ်စရ့လးန့ၣ် အဝဲ ပကိးဝဲဒၣ်လၢ IDF နီၤ Israel Defense Force န့ၣ် အတအိၣ်တဖုဘၣ်နီၤ အဝဲဒၣ်အိၣ်ဝဲဒၣ်အဖု10ညါနီၤ အဖု10ညါ အံၣ်စရ့လးကီၢ်န့ၣ်ဆံးဆံးဖိ ဒီးအဝဲဒၣ်တမ့ၢ်အဒိၣ်ဘၣ် ဒီးအိၣ်ဝးတရံးဝဲဒၣ်လၢ အဒုၣ်အဒါ အဒုၣ်အဒါအိၣ်ဝးတရံးအီၤမ့ၢ်နီၤ အဃိန့ၣ် အဝဲကဘၣ်အိၣ်ဝဲဒၣ်ဒီးသုးလၢအ strong ဒီးအိၣ်ဝဲဒၣ်ဒီးသုးလၢ strong အိၣ်ဝဲဒၣ်ဒီးစုကဝဲၤလၢအဂ့ၤ အိၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢအဂ့ၤ ကီၢ်မ့မ့ၢ်ဒၣ်ကီၢ်ဆံးဆံးဖိဘ့ၣ်နာ်က့န့ၣ် အဝဲဒၣ်လီၢ်ခိၣ်ဒီတဖျၢၣ်န့ၣ် တၢ် raid အီၤစ့ၢ်ကီးနီၤ လၢအဝဲဒၣ်သုးမ့ၢ်ဂ့ၤ လၢစံးဘှါယ့မ့ၢ်ဂ့ၤ ဒီးလၢတၢ်ခဲလၢာ်ခဲဆ့ တၢ်ကူၣ်ဘၣ်ကူၣ်သ့မ့ၢ်အခိၣ်နူာ်ဒုး ပှၤ Jew အခိၣ်နူာ်န့ၣ် အဝဲ နလူၤတချုးညီညီဘၣ်နီၤ Jew ခိၣ်နူာ်န့ၣ်ဖျဲးမး အဝဲ အါတက့ၢ်အဖျဲးမ့ၢ်ကိးဂၤဒဲးဒ်တမ့ၢ်ဘၣ်နာ်က့ အါတက့ၢ်အဖျဲးဝဲဟ့ၣ်တၢ်လီၤစၢၤန့ၣ် ဟ့ၣ်တၢ်လီၤစၢၤအဃိသတး အဝဲဖျဲးဝဲသ့ၣ်န့ၣ် ဒီး ခဲကဲန့ၣ် အဝဲဒၣ်အံၣ်စရ့လးအသုးအဖု10န့ၣ် အကိးဝဲဒၣ်တဖုတဖုန့ၣ် တဖုဒီးတဖုန့ၣ် အမၤဝဲဒၣ်မူဒါကလဲာ်ကၠီသး ယကဟဲရှဲဝဲဒၣ်တၢ်ကစီၣ်လၢအလီၤဆီတဘိ ယမ့ၢ်တဲဖဲထီထီၣ်ခီလီၤလီၤလီၤ အဝဲနဘၣ်တဲမူနီၣ်တၢ်ရဲၣ်န့ၣ် ဒီးအဝဲ တဲဝဲဒၣ်သုးတဖုတဖုန့ၣ် တၢ် train အီၤလီၤဆီ ဒီး အံၣ်စရ့လးကဝီၢ်န့ၣ်ဝဲဒၣ်လၢ Gaza အပူၤအဂီၢ်န့ၣ်နီၤ အဝဲ အဂီၢ်န့ၣ်ဝဲသ့တသ့န့ၣ် အဝဲဒၣ်အံၣ်စရ့လးန့ၣ် အသုးအိၣ်ဝဲဒၣ်တဖုလၢတၢ် train အီၤလၢ အကဘၣ်ဒုးဝဲဒၣ်ဒုၣ်ဒါက့တဖု ဒီးလၢအံၣ်စရ့လးအကီၢ်ပူၤန့ၣ် တၢ်လီၢ်ဝဲဒၣ်တတီၤ အဝဲသ့ၣ်တ့ထီၣ်ဝဲဒၣ်ပကိးအံၤလၢ mock up မ့ၢ် တၢ်လၢ mock up န့ၣ် တၢ်ဒိ တၢ်က့ၢ်အဂီၤလၢအလီၤဂာ်လီၤအသးမ့ၢ်နီၤ တ့ထီၣ်ဝဲဒၣ်တၢ်လီၢ်တတီၤလၢအလီၤဂာ်လီၤအသးဒ်သိးလၢ Gaza အပူၤ ဘၣ်ဒီး ဒုၣ်ဒါအိၣ် ကအိၣ်ဝဲဒၣ်အက့ၢ်အဂီၤကဲလဲၣ် အပိစါကဲလဲၣ် ဒုၣ်ဒါအတၢ်ပူၤလၢအဖီလာ်န့ၣ် မၤသးကဲလဲၣ် အတၢ်လီၤဂာ်ဒီးတလီၤဂာ်ခဲလၢာ်ဘၣ်. ဘၣ်ဆၣ်န့ၣ်လၢတၢ် train ဝဲဒၣ်သုးဒီးတၢ်မၤလိဝဲဒၣ်သိး အဝဲဒၣ်သုး exercise အဂီၢ်န့ၣ် တ့ဝဲဒၣ်အဂ့ၤကတၢၢ်ဒ်သိးကလီၤဂာ် ဘၣ်မနုၤလဲၣ် အဝဲမုၢ်တနံၤန့ၣ် ကဘၣ်ဒုးဒီးပှၤတဖုတုၤလၢအလီၤမၢ်လီၤမ့ၢ်နီၤ ပှၤတဖုတလီၤမၢ်ဒံးဘၣ်န့ၣ် ကကဟဲထီၣ်အ Hamas 1, Hamas 2, Hamas 3 non stop လီၤနီၤ ကကဲထီၣ်ဝဲ Hamas non stop လီၤန့ၣ် အဝဲတဝံၤလၢၤနီတဘျီအဃိန့ၣ် မ့ၢ်ကၠီန့ၣ်ကၠီတၢ်တဝီညါအံၤလီၤ မ့ၢ်တကၠီဘၣ်န့ၣ် ကဟဲထီၣ် Hamas 2 3 တုၤလၢ အဝဲဒၣ် infinity လီၤနီၤ အဝဲန့ၣ် အဃိသတးန့ၣ်ဒီး အဝဲတ့ထီၣ်ဝဲဒၣ်အတၢ်လီၢ်တခါန့ၣ်ဒီး အသုးအိၣ်ဝဲဒၣ်ဒိၣ် တၢ် train အီၤလီၤတံၢ်လီၤဆဲး လၢမ့ၢ်ဘၣ်ဂီၢ်နုာ်ဝဲဒၣ်လၢ Gaza န့ၣ် အဝဲ ကသ့ၣ်ညါဝဲမ့ၢ်နီၤ မ့ၢ်တလီၤဂာ်န့ၣ်ခဲလၢာ် ဘၣ်မနုၤအဃိလဲၣ် တၢ်လၢ Gaza အဖီလာ်န့ၣ် တၢ်ပူၤဒ်သိးလၢပတဲတ့ၢ်လၢအပူၤကွံာ်န့ၣ် အဝဲ အပိစၢ်န့ၣ် အလီၢ်ကီးလၢသူလံမုၢ်ဖျၢၣ်လီၤနီၤ အဝဲၡိကွ့ကွီပာ်နီၤ အဃိန့ၣ်န့ၣ် နမ့ၢ်တနၢၤဝဲဒၣ်ဘၣ်န့ၣ်ဒီး နဝဲနုာ်ဒီးအဝဲနဘျးလီၤ တမ့ၢ်နတၢ်လီၢ်တၢ်ကျဲဘၣ် ကိးပူၤ တၢ်အိၣ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး အဝဲကဘၣ်မၤဝဲဒၣ်မ့ၢ်လီၤတံၢ်ကဲး ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လံလၢအဝဲ သုးခိၣ်နီၤ သုးခိၣ်မ့ၢ်ဂ့ၤ အဝဲ ကီၢ်ခိၣ်မ့ၢ်ဂ့ၤ လဲၤလီၤထံၣ်ဝဲဒၣ်ပှၤသုးဖိလၢအလဲၤမၤတၢ်ဒုးလၢ Gaza ဘၣ်မနုၤလဲၣ် ခဲကဲတၢ်ဒုးအိၣ်ဒၣ်တၢ်ဒုးတၢ်ဖီခိၣ်ဒုးလီၤမ့ၢ်နီၤ ခးလီၤကၠိဝဲဒၣ် Gaza ဒုးလီၤ သုးအီၤဒုးတဝီနုာ်ဒံးဘၣ်မ့ၢ်နီၤလၢအပူၤန့ၣ် ဒီးလဲၤအိၣ်သကိးဝဲဒၣ်သုးလၢအအိၣ်ရဲၣ်လီၤသးမုၢ်ကဖဲပတဲတၢ်ခိၣ်ထီးတရၢန့ၣ်မ့ၢ်နီၤ ရဲၣ်လီၤသးဖဲတရၢဒီးလဲၤဝဲဒၣ် ဟ့ၣ်ဝဲဒၣ်တၢ်ကစီၣ်တၢ်ကတိၤတဖျၢၣ်လၢတဲဝဲဒၣ် တယံာ်လၢၤဘၣ်န့ၣ် မ်သုကဒိးန့ၢ်ဘၣ်ဝဲဒၣ် တၢ်ကလုၢ်လၢကဟဲလီၤလၢပကဘၣ် သုကဘၣ်ဝဲနုာ်န့ၣ်လီၤ တဲဝဲဒၣ်ကဲန့ၣ် တဲဝဲဒၣ်ကဲန့ၣ်မ့ၢ်နီၤ အဃိသတးန့ၣ်ဒီး အဝဲန့ၣ်န့ၣ် ဘၣ်သ့ၣ်ညါလၢဘူးထီၣ်လံမ့ၢ်နီၤ ဘူးထီၣ်လံအိၣ်ခိးက့ၤလၢတၢ်ကလုၢ်ကလီၤလီၤ ready လဲၤကၠီလံနီၤ ဒီးခီဖျိသးလၢပတဲန့ၣ် မဟါကဒီး အဝဲလဲၤလီၤခိၣ်နၢ်လဲၤလီၤတဂၤဝဲတဂၤဝဲတဂၤတဂၤဖီခိၣ်န့ၣ်ဒီး အဝဲ ကဘၣ် ဟံးစုကွၢ်မဲာ် ကဘၣ်ကတိၤတၢ်မ့ၢ်ယၤ ပှၤသ့ၣ်တဖၣ်န့ၣ် လဲၤလီၤန့ၣ် လဲၤတဲတၢ်မနုၤတဲမတၤန့ၣ် တၢ်ကစီၣ်တပာ်ဖျါဝဲခဲလၢာ်ဘၣ်နီၤ အတၢ်ခူသူၣ်အိၣ်ဝဲဒၣ်ဒီဒူၣ်ဒံး ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် Biden ဒုးဒီး အဝဲဒၣ်တဲဝဲဒၣ် လၢကအိၣ်ဒီးအံၣ်စရ့လး ကမၤစၢၤဝဲဒၣ်အံၣ်စရ့လး ဒီးတမ့ၢ်ထဲအံၣ်စရ့လးဘၣ် ဒီး Ukraine န့ၣ် မၤစၢၤတ့ၢ်လံ ဒီးကစဲးမၤစၢၤဒံး ဘၣ်မနုၤဃိလဲၣ် Biden န့ၣ် ခဲခဲန့ၣ် ဃ့ဝဲဒၣ်စ့တလိၣ်ဒ်သိးယတဲမဟါန့ၣ်မ့ၢ်နီၤ တီၢ်ထီၣ်ဝဲန့ၣ် ကိးဝဲဒၣ်လၢ urgent proposal မ့ၢ်နီၤ urgent proposal န့ၣ် လၢအဂ့ၢ်ဂီၤအူ တမ့ၢ်လၢမၤကဘၢဘၢန့ၢ်ဘၣ်နီၤ ဘၣ်မၤလၢချ့လီၤ ဘၣ်မၤလၢချ့န့ၣ် စ့အကကွဲၢ်တကလီၢ် ဒ်သိးပတဲနီၤ ကခွဲးန့ၢ်ဝဲဒၣ်အံၣ်စရ့လးနီၤ ကခွဲးန့ၢ်ဝဲဒၣ် Ukraine နီၤ ဘၣ်ဆၣ်သနာ်က့ ယကနၣ်လၢတၢ်ကစီၣ်တဲဝဲဘိစၢ်န့ၣ် အတၢ်န့ၣ် အကလဲၤလၢ Ukraine အါန့ၢ်အံၣ်စရ့လးဒံး အတၢ်ကလဲၤ ဘၣ်မနုၤဃိလဲၣ်ဒီး မ့ၢ်ကွၢ်ခံကပၤလၢန့ၣ် မ့မ့ၢ်ဒ်သိးလၢဝဲန့ၣ် ပတနၢ်ပၢၢ်ဝဲဒၣ်အါအါဘၣ်မ့ၢ်နီၤ သမူသကိးသ့ၣ် ပနၢ်ပၢၢ်နာ်က့ ပတနၢ်ပၢၢ်ဝဲဒၣ်ထံရူၢ်ကီၢ်သဲးမတၤ တကျၢၤပကခိၣ်ကဲနၢ်ဘၣ်အဃိန့ၣ် ပတယာ်တၢ်ဘၣ် ပဆိကမိၣ်လီၤလၢ ဟ့ၣ်လဲၤလူၤစ့လၢ မ့ၢ်ဟ့ၣ်လဲၤလူၤဖှီၣ်လၢ ဘၣ်ဆၣ်သနာ်က့န့ၣ် Joe Biden အတၢ်ကတိၤတထံၣ်လၢတဝီညါအံၤ အတၢ်ကတိၤတထံၣ်လၢအတဲဝဲဒၣ်မ့ၢ်နီၤ ဒ်သိးလၢ ပှၤကနၣ် ဒီးယကနၣ်နာ်က့န့ၣ် ဂၤယသးလီက့ၤ ယကနၣ်န့ၣ်ဂၤအဘၣ်ဘၣ်ယၤက့ၤ တဲဝဲဒၣ်ဒ်သိးလၢပှၤက prove နီၣ်စ့တလိၣ်အံၤ အဝဲ ဒ်သိးလၢ urgent need မ့ၢ်နီၤ တၢ်လိၣ်ဘၣ်လၢအဆိလၢကမၤစၢၤဝဲဒၣ် Israel Ukraine ခဲကဲအဂီၢ်န့ၣ် တဲဝဲဒၣ်ဒ်အံၤနီၤ ပကတဲလဲၣ် partner နီၤ သိၣ်မှံၤထံကီၢ်လၢအမဲရကၤန့ၣ် မ့ၢ် fail န့ၣ် အမဲရကၤ fail လီၤ. မ့ၢ်တပူၤဖျဲးဘၣ်ဒီး အမဲရကၤန့ၣ်တပူၤဖျဲးဘၣ်လီၤ. ဒ်န့ၣ်အသိးလီၤ အဃိန့ၣ်န့ၣ်ဒီး ပတဲတ့ၢ်မးလၢ ပမ့ၢ်ကွၢ်ရှဲရှဲဒီး အဝဲဒၣ်ခဲကဲဒီးပှၤဒုးလိာ်သးဒီး အဝဲဒၣ်အိၣ်ဝဲဒၣ် democracy ထံကီၢ်ဒီးလၢထံကီၢ်လၢ အအဲၣ်ဝဲဒၣ်တၢ်စုဆူၣ်ခီၣ်တကးတၢ်ဒုးတၢ်ယၤ မ့ၢ် communist dictator မ့ၢ်နီၤ dictatorship ဒီးဒုးလိာ်သးအိၣ်တၢ်ခံဒူၣ်အံၤလီၤ. အဃိသတးန့ၣ်ဒီး အဝဲဒၣ် နသိၣ်နမှံၤအထံကီၢ်သ့ၣ်တဖၣ်လၢ အဝဲ ခဲခဲအံၤအမၤတၢ်ဒုးသ့ၣ်တဖၣ်န့ၣ်နီၤ အဒိန့ၣ်မ့ၢ်ပျဲဝဲဒၣ် ဘၣ်ဒီးတဲဝဲဒၣ်ပျဲဝဲဒၣ် Russia နၢၤအီၣ်ဝဲဒၣ် Ukraine တသ့ဘၣ်, ပျဲဝဲဒၣ် Russia ကနၢၤတၢ်ဒုးလၢ Ukraine တသ့ဘၣ်. အဝဲန့ၣ်န့ၣ် အဝဲဒၣ် Ukraine မ့ၢ်ဆူန့ၣ် ဒ်သိးလၢအဝဲဒၣ်အမဲရကၤဆူလီၤ. Ukraine မ့ၢ်တစံးလၢၤဘၣ်န့ၣ် ဒ်သိးအမဲရကၤတစံးဘၣ်လၢဆူမဲာ်ညါဆူမဲာ်ညါ နဘၣ်ကွၢ်တၢ်လၢဆူမဲာ်ညါ new generation အဲၣ်ဒိးတဲဝဲဒၣ်ကဲန့ၣ် ဒ်န့ၣ်အသိးလီၤနီၤ. ပတဲန့ၣ်မးလၢသိၣ်မှံၤထံကီၢ်ခဲအံၤဒီးတၢ်ဒုးတၢ်ယၤကဲထီၣ်အံၣ်စရ့လးဒီး Ukraine ခံဘ့ၣ်မ့ၢ်နီၤ. အဃိသတးန့ၣ်ဒီးအဝဲန့ၣ်န့ၣ် နမ့ၢ်ကွၢ်ကီၢ်ခံဘ့ၣ်န့ၣ် တမ့ၢ် NATO နီတဘ့ၣ်ဘၣ်မ့ၢ်ဧါ. အဝဲဒၣ်အံၣ်စရ့လးန့ၣ်တမ့ၢ် NATO ဘၣ်. ဘၣ်ဆၣ်နာ်က့ အကဲဝဲဒၣ် partner မၤသကိးတၢ်ဒီသိၣ်ဒီမှံၤဒီးအမဲရကၤန့ၣ် ဖးယံာ်ဖးယီၤလံ. ပၢၢ်တုၤလၢစုကဝဲၤသ့ၣ်တဖၣ်န့ၣ် အဝဲသ့ၣ်တ့တွဲသကိးဝဲဒၣ်လီၤ. Iron Dome ကျိအဝဲဒၣ် air defense သ့ၣ်တဖၣ်န့ၣ်မ့ၢ်နီၤ. ဒီးတၢ်လၢအဂုၤအဂၤအိၣ်စ့ၢ်ကီး ဘၣ်မနုၤဃိလဲၣ် အံၣ်စရ့လးတၢ်ကူၣ်ဘၣ်ကူၣ်သ့ဂ့ၤဧါ. အမဲရကၤစဲးဝဲလဲၤလူၤထံကီၢ်မ့ၢ်ဆံးဘၣ်ဆၣ်နာ်က့ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲလၢအံၣ်စရ့လးလီၤ. အဃိသတးန့ၣ်ဒီး အဝဲန့ၣ်မ့ၢ်နီၤ အဃိန့ၣ် Biden တဲဝဲဒၣ်လၢ တၢ်ဂ့ၢ်တခါအံၤနီၤ အဝဲဒၣ်ပခဲခဲအံၤ ပမၤစၢၤဝဲဒၣ် Ukraine မ့ၢ်ဂ့ၤ ပကမၤစၢၤဝဲဒၣ်အံၣ်စရ့လးမ့ၢ်ဂ့ၤနီၤ စ့သ့ၣ်တဖၣ်န့ၣ် လီၤဂာ်ဒ်သိးလၢန invest ဝဲဒၣ်စ့နီၤ နယ့လီၤဝဲဒၣ်နစ့သ့ၣ်တဖၣ်န့ၣ် ကလၢာ်ဝဲဒၣ်အကလီၢ်ပှဲၤဆံပှဲၤကယၤ ပကကွဲၢ်ဒၣ်ဝဲနီၤ ဒ်သိးလၢမုၢ်တနံၤ new generation မ့တမ့ၢ်ဝဲဒၣ်ဖဲပစိၤဘၣ် new generation အနံၣ်ဆူမဲာ်ညါ 10, 20 ယၤန့ၣ်နီၤ တၢ်အအ့ၣ်အဖီသ့ၣ်တဖၣ်န့ၣ် ကဟဲကဒါက့ၤန့ၣ် အါန့ၢ်အလီၢ်န့ၣ်လီၤ. တၢ်အအ့ၣ်အဖီစံးတၢ်န့ၣ် တမ့ၢ်ဝဲဒၣ်လၢဆးလီၤစ့အ့ၣ်ဟဲက့ၤကဒါက့ၤ အဝဲဒၣ်တပီၢ်န့ၣ် 5 ဘး တပီၢ် 10 တမ့ၢ်န့ၣ်ဘၣ်မ့ၢ်နီၤ. အဲၣ်ဒိးတဲဝဲဒၣ်လၢတၢ်အ့ၣ်အဖီန့ၣ်လၢ ဆူမဲာ်ညါလၢ န democracy ကီၢ် နအမဲရကၤကီၢ် အဝဲဒၣ်န democracy သနူသ့ၣ်တဖၣ်န့ၣ် ကအိၣ်ဂၢၢ်ဆိးကျၢၤဝဲဒၣ် ဒီးက strong ဒံးဝဲဒၣ် ဒီးက strong ဒိၣ်န့ၢ်အလီၢ်န့ၣ် ကဘၣ်မၤမ့ၢ်နီၤ. အဲၣ်ဒိးတဲဝဲဒၣ်တၢ်အဖီ တၢ်အ့ၣ်အဖီတခါန့ၣ် ခဲခဲနမၤမ့ၢ်တန့ၢ်ဘၣ်န့ၣ် ဆူမဲာ်ညါနံၣ် 10 န့ၣ် နဟူးတန့ၢ်လၢၤဘၣ်. အဲၣ်ဒိးတဲဝဲ အမ့ၢ်တၢ်ဟီနီၤ ခဲခဲန့ၣ် အဝဲလၢန့ၣ်တပၤန့ၣ်စးထီၣ်လံနီၤ ဒ်သိးပတဲန့ၣ် တၢ်ဒုးလၢ Ukraine န့ၣ် ခံနံၣ်လံ ဒီးအံၣ်စရ့လးခဲခဲန့ၣ် အဝဲတဲတၢ်ကစီၣ်န့ၣ် အဝဲဒၣ်ကနုာ်လီၤ ဘၣ်ဆၣ်နာ်က့န့ၣ် တမ့ၢ်လၢတသီခံသီဝံၤဘၣ်နီၤ တလါ ဘၣ်သ့ၣ်ခံလါ ဘၣ်သ့ၣ်လၢတနံၣ်ညါ တဲဝဲ ပၢၢ်တုၤလၢတနံၣ်ညါနီၤ တနံၣ်ဘျီဒီး န Gaza ပူၤထံဖိကီၢ်ဖိဒိၣ်မးကလဲၣ် မ့ၢ်ပှၤတတူၢ်လိာ်လၢပှၤထံဖိကီၢ်နီတဂၤခဲအံၤန့ၣ် အိၣ်ဖဲန့ၣ်န့ၣ် သံကိးမုၢ်နံၤမ့ၢ်ဧါ တၢ်အီၣ်တအိၣ်ထံတအိၣ်မ့ၢ်ဧါ ပီလဲၤလဲၤလီၤ အဃိန့ၣ် တဲဝံၤတဲဝီၤလဲၤလၢ Ukraine ဘျီ လဲၤ Russia ဘျီ လဲၤလၢအံၣ်စရ့လးဘျီ တၢ်အဝဲအဘၣ်ထွဲလီၤအသးယံာ်မ့ၢ်နီၤ အဃိန့ၣ်ဒီး Biden တဲဝဲဒၣ် အလိၣ်ဒိၣ်မးမ့ၢ်နီၤ အလိၣ်ဒိၣ်မးလၢခဲခဲအံၤန့ၣ် အဝဲဒၣ်နမ့ၢ်တ support နမ့ၢ်တမၤစၢၤ နဒီသဒၢမ့ၢ်မဲာ်ညါန့ၣ် အဝဲဒၣ်နမ့ၢ်တ invest ဘၣ်န့ၣ် ဆူမဲာ်ညါန့ၣ် တၢ်အ့ၣ်အဖီတအိၣ်လၢၤဘၣ် new generation လၢနဖိ ဆူမဲာ်ညါနံၣ် 10, 20 ယၤန့ၣ် အမဲရကၤဝဲန့ၣ်န့ၣ် အစိအကမီၤအမ့ၢ် ပတဲလၢအ power တအိၣ်လၢၤဘၣ်နီၤ ခဲခဲမးနမၤမ့ၢ်တန့ၢ်ဘၣ်န့ၣ် ကနၣ်ဒုးဘၣ်ကစီဒီအမ့ၢ်ဒီးခဲခဲန့ၣ် အမဲရကၤန့ၣ် starting weak မ့ၢ်နီၤ ဘၣ်ဆၣ်န့ၣ်ပှၤတနီၤနီၤန့ၣ် အဝဲထံၣ်ဝဲဒၣ်လၢအမဲရကၤန့ၣ် မတၤလဲၣ် ဖးန့ၢ်လီၤ ဖးန့ၢ်လီၤ အဖးန့ၢ် အတဖးန့ၢ်နၤလီၢ်လီၢ်ဘၣ် တမူတကိးသ့ၣ် ဘၣ်ကနၣ်တၢ်ကစီၣ်နီၤ အဝဲဒၣ် ဒုၣ်ဒါသ့ၣ်တဖၣ်တရူးမ့ၢ်ဂ့ၤ Iran မ့ၢ်ဂ့ၤ အနံၣ်ဝံၤပှဲၤလီၢ်ခံ စးထီၣ်လၢအမဲရကၤ တၢ်ဒုးခံဘျီဘျီဝံၤလီၢ်ခံ အဝဲကဲဝဲဒၣ်စးလဲၣ်ဒီးတုၤလၢခဲခဲအံၤန့ၣ်န့ၣ် ဒုၣ်ဒါတမံခ့ဘၣ် ဒုၣ်ဒါဂဲၤဆၢထၢၣ်ဒီး getting stronger, stronger every year နီၤ Iran န့ၣ် ပှၤတဆိကမိၣ်ဘၣ် အမဲရကၤတဆိကမိၣ်လၢ ကတ့ထီၣ်ဝဲဒၣ် nuclear ကတ့ထီၣ်ဝဲဒၣ် စုကဝဲၤသ့ၣ်တဖၣ်န့ၣ် တၢ်တြီနာ်က့န့ၣ် တ့ဝဲလဲၤလူလီၤ ဒီးအတၢ်အါထီၣ်သ့ၣ်တဖၣ်န့ၣ် အနီၣ်ဂံၢ်န့ၣ် ပကတဲမးလဲၣ် အဝဲဒၣ် အနီၣ်ဂံၢ်န့ၣ် ထီၣ်ဝဲဒၣ်ချ့န့ၢ်ဒံးဝဲဒၣ်လၢအမဲရကၤခးမးဒံး အဃိန့ၣ် အိၣ်မံခံမံတပ့ၤတသ့ဘၣ် အဃိန့ၣ်နီၤ ဒ်န့ၣ်အသိးလီၤနီၤ Biden တဲဝဲဒၣ်အဃိန့ၣ် စ့တလိၣ်အံၤန့ၣ် အရ့ဒိၣ်မးနီၤ လၢကတီၣ်ထီၣ်ဝဲဒၣ်လၢ NGF proposal လၢကမၤစၢၤဝဲဒၣ် support ဝဲဒၣ်အသိၣ်မှံၤထံကီၢ်ဒ်အမ့ၢ်ဝဲဒၣ် အံၣ်စရ့လးမ့ၢ်ဂ့ၤ Ukraine မ့ၢ်ဂ့ၤန့ၣ်လီၤ. မ့ၢ်ဝဲဒၣ်ဒ်သိးစ့တခါအံၤ နက invest ဝဲဒၣ်လၢ ဆူမဲာ်ညါ new generation လၢတနံၣ် အနံၣ် 10, 20 ယၤန့ၣ် နဖိနလံၤခဲလၢာ်ခဲလၢာ်ကၠိန့ၣ် အအ့ၣ်အဖီကဟဲက့ၤကဒါဝဲန့ၣ်လီၤ. နမ့ၢ်တမၤဒ်န့ၣ်ဘၣ်န့ၣ် ဆူမဲာ်ညါနံၣ် 10, 20 န့ၣ် အမဲရကၤန့ၣ် မွဲလီၤ. အဝဲန့ၣ်န့ၣ် ဒ်သိးပတဲန့ၣ် ခဲခဲအံၤမးန့ၣ် နမ့ၢ်ပျဲဝဲဒၣ်ဒုၣ်ဒါသ့ၣ်တဖၣ်နုာ်လီၤ တကဆူးတကဆူးဆူးလီၤန့ၣ်န့ၣ် ဘၣ်မနုၤအဃိလဲၣ် လၢအပူၤကွံာ်န့ၣ် လၢအပူၤကွံာ် Middle East န့ၣ်နီၤ ဒီပုၢ်ဝဲၢ် လၢအပူၤကွံာ် Middle East ထံကီၢ်သ့ၣ်တဖၣ်န့ၣ်န့ၣ် စုအီၣ်နၤအီၣ်ဝဲဒၣ်အမဲရကၤကလုာ်ခဲလၢာ်လီၤနီၤ. ကွၢ်လၢအမဲရကၤတဲန့ၣ် yes လဲၤလဲၤလီၤ ခဲခဲန့ၣ် ဃၣ်ဒူၣ်ချၢသးကိးဝဲဒၣ် လဲၤထီၣ်ထီၣ်ဖးယံာ်လံ အတုၤနာ်က့ strong လံ လၢညါန့ၣ်မ့ၢ် Saudi န့ၣ် ထံၣ်ဧါ Saudi န့ၣ် လၢညါန့ၣ် တၢ်တမံၤမံၤန့ၣ် အမဲရကၤလီၤ ခဲခဲန့ၣ် Saudi တကွၢ်အမဲရကၤမဲာ်လၢၤဘၣ် လဲၤကွၢ်က့ၤလၢ Russia မဲာ်လံ. အဃိသတးန့ၣ်မ့ၢ်နီၤ ပဘၣ်သ့ၣ်ညါဝဲဒၣ်တၢ်ဆီတလဲအိၣ်ဝဲဒၣ်ကိးမုၢ်နံၣ်ကိးမုၢ်လါနီၤ. ဒီးအဃိန့ၣ် အမဲရကၤန့ၣ် ကဘၣ်ဆၢထၢၣ်ဝဲဒၣ် strong ကဘၣ်အိၣ်ဒၣ်တၢ်ဆိကမိၣ်လီၤတံၢ်လီၤဆဲးတဘျီတခီၣ် ပပာ်ဒံးပာ်ကမၣ်လၢ Joe Biden နီၤ ပတဲလၢအသးပှၢ်မနုၤမတၤ အနီၢ်ကီၢ်ဒီးအဝဲဃ့ထီၣ်ဝဲဒၣ်စ့တလိၣ်အတၢ်ဆိကမိၣ်န့ၣ် မ့ၢ်ဆိကမိၣ်အံၤထံထံန့ၣ် နမ့ၢ်လီၤကီဝဲဒၣ်လၢ democracy ထံကီၢ် strong န့ၣ် တၢ်လၢပှၤကိးဂၤဒဲးန့ၣ် ဆိကမိၣ်သးစဲးဝဲဒၣ် democracy ထံကီၢ်လီၤနီၤ. ပအိၣ်ဒီးတၢ်ခွဲးတၢ်ယာ် ပအိၣ်ဒီး တၢ်ခွဲးတၢ်ယာ်လၢလၢပှဲၤပှဲၤနီၤ free မနုၤမတၤမ့ၢ်နီၤ တဲဒၣ်မ့ၢ်ဂ့ၤ ပာ်ဖျါထီၣ်သးမ့ၢ်ဂ့ၤ အဝဲအဃိန့ၣ်ဒီး ဆိသးပှၤအါတက့ၢ်ပှၤစံးလီၤ ဆိသးပှၤတစံး communist ကဲဆီဘၣ်နီၤ အဝဲန့ၣ်နီၤ တၢ်မၤသးအလဲၤက့ၤ ဒီး အဃိန့ၣ်န့ၣ် စ့တလိၣ်အံၤ ကဖရူးဂၤတဖရူးဂၤန့ၣ် အကကွဲၢ်တကလီၢ်ညါစိၤဒီး အဝဲန့ၣ်ကဖရူးဂၤတဖရူးဂၤဒ်ဒီး ပတသ့ၣ်ညါဘၣ် ဒီးခဲခဲအံၤဒ်န့ၣ် လၢအမဲရကၤဟီဒ်န့ၣ် ဘျီၣ်ဒိၣ်လးနီၤ ဒ်သိးပတဲန့ၣ် ဘျီၣ်ဒိၣ်လးန့ၣ် ခဲအခိၣ်တအိၣ်ဘၣ် လၢညါန့ၣ် အကဲ Kevin McCarthy မ့ၢ်နီၤ Kevin McCarthy န့ၣ် ပှၤတစံးဘၣ်ဒီး ပှၤထူဖျိးအစံၣ်လီၤလံ ခဲခဲန့ၣ် လၢတၢ်ကွၢ်စးလၢဘျီၣ်ဒိၣ်လးန့ၣ် အခိၣ်တအိၣ်ဘၣ်ခဲခဲနီၤ ပှၤဃုဝဲခၢၣ်စးတဘၣ်ဒံးဘၣ် လၢပှၤလီၢ်ကီလၢ Donald Trump လဲၤကဲ Donald Trump တမၤဝဲကဒီး Donald Trump သးကကဲလီၤလၢကီၢ်ခိၣ်လီၤ မ့မ့ၢ်ကဲလီၤဘျီၣ်ဒိၣ်လး opposite party အခိၣ်ဒုးသးတမၤဘၣ်မ့ၢ်နီၤ သးမ့ၢ်ကဲသးကဲလၢကီၢ်ခိၣ်လီၤ မၤဒီးသးကဲန့ၣ်ဒီး အဃိန့ၣ်ဒီး အဃိန့ၣ် စ့တလိၣ်မ့ၢ်ကဖရူးဂၤတဖရူးဂၤညီဘၣ် လိၣ်အီၤလိၣ်ဝဲလၢအချ့ကဒီး အဝဲန့ၣ် ပဘၣ်ကွၢ်ဒီးထံၣ်ဒီးအဃိန့ၣ်ဒီး ဖျါဝဲဒၣ်ရှဲရှဲနီၤ အမဲရကၤဒီး မ့ၢ်တဲဒီး ဆၢထၢၣ်တၢ်လီၢ်ဒီး ဆၢထၢၣ်တၢ်လီၢ်လၢအဘၣ် က support ဝဲဒၣ် Ukraine က support ဝဲဒၣ်အံၣ်စရ့လး ဒီးအဝဲ မ့ၢ် ပကတဲလဲၣ် အံၣ်စရ့လးခီဒုဒီး ခဲခဲအံၤန့ၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ် လၢအဝဲသ့ၣ်ဂီၢ်န့ၣ် ဝဲနုာ်လီၤလီၤနီၤ အကစၢ်တၢ်ဒုးအိၣ်ဒီဒူၣ်လံ နာ်က့ အမဲရကၤဆှၢလီၤန့ၢ်အီၤ ကါသုးသ့ၣ်တဖၣ်န့ၣ် ဂ့ၤရၣ်နီၤ သီသံၣ်ဘှဲလီၤ တၢ်တသူအီၤနီတဘျီ တၢ်နီတဘျီဘၣ်နီၤ လဲၤလီၤ ဒီဒူၣ်ဒီထၢတၢ်စုတၢ်ကဝဲၤန့ၣ် ကွၢ်ဂ့ၤမးနီၤ အဝဲဒၣ်ကကနးနးလီၤ ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်နီၤ ဒ်သိးယတဲမဟါကအုန့ၣ် Joe Biden န့ၣ် ဘၣ်လဲၤလီၤလၢအံၣ်စရ့လးအကစၢ်မၤမနုၤလဲၣ် လဲၤလီၤန့ၣ်နီၤ ကလဲၤကွၢ်တၢ်လၢအကစၢ် တၢ်လၢနတဲကၠိလိာ်သးလၢ phone နပျဲလီၤလၢခၢၣ်စးန့ၣ် အဝဲတဒ်သိးနကစၢ်ဘၣ် နကဲကီၢ်ခိၣ်ဒီတဂၤညါ လဲၤလီၤနကစၢ်လီၤ နတဲန့ၣ် ဘၣ်သ့ၣ်သ့ၣ်လၢအကတယၢၢ်ကဃၢဒိၣ်ကဲးမ့ၢ်ဧါ အဃိသတးဒီး အံၣ်စရ့လးမ့ၢ်ဝဲဒၣ် partner လၢအရ့ဒိၣ်လၢ အမဲရကၤဂီၢ်ဒိၣ်မး ဒီးအမဲရကၤ support ဝဲဒၣ် လၢကမၤရှဲဝဲဒၣ် Hamas တဖုန့ၣ်လီၤ. အဝဲန့ၣ်န့ၣ် support ဝဲဒၣ်လၢပှဲၤဒီးဟ့ၣ်ဂံၢ်ဝါဒီးအိၣ်ဃူအိၣ်ဖိးဝဲဒၣ်လၢ အံၣ်စရ့လးမျးကယၤပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်ကနၣ်နီၤ Joe Biden အမဲရကၤကီၢ်ခိၣ်တဲဝဲဒၣ် Netanyahu န့ၣ်လၢ နမၤရှဲဝဲဒၣ် Hamas န့ၣ် အလီၢ်အိၣ်ကြၢးဝဲဒၣ် 100% မၤလၢအပျး အါပ့ၤနၤ ဘၣ်ဆၣ်သနာ်က့န့ၣ် နကလဲၤဝဲနုာ်လီၤပၢဝဲဒၣ် Gaza န့ၣ် no ယတဟ့ၣ်ဂံၢ်ဟ့ၣ်ဘါနၤဘၣ် အဝဲန့ၣ်ကမ့ၢ်ဝဲဒၣ်တၢ်ကမၣ်ဖးဒိၣ်န့ၣ်လီၤ တဲဝဲဒၣ် တၢ်ကမၣ်ဖးဒိၣ်လဲၣ်နီၤဒီး ပမ့ၢ်တနူၢ်ပံၢ် ပမ့ၢ်တနၢ်ပၢၢ်တၢ်ဘၣ် ပမ့ၢ်ကွၢ်တၢ်မ့ၢ်တဖျါယံာ်ယံာ်ဘၣ်ဒီး ပသ့ၣ်ညါလီၤတုၤဖဲလၢမၤသံခဲလၢာ် ဝဲနုာ်တတံၤပၢတတံၤ နမၤအံၤန့ၣ် ပြဿနာ ကတၢၢ်နီတဘျီလၢၤဘၣ်နီၤ အဃိန့ၣ် ပြဿနာ န့ၣ် နဘှါမ့ၢ်ရှဲန့ၣ် အဝဲရှဲလီၤ နဘှါမ့ၢ်တသ့ဘၣ်န့ၣ် အဝဲတရှဲနီတဘျီဘၣ်ဒီး အါန့ၢ်ဒံးအလီၢ်လီၤ. အဃိသတးန့ၣ်ဒီး ဒီးတၢ်ကတိၤတထံၣ်လၢအဝဲဒၣ် two state solution န့ၣ် အဝဲဟဲဝဲနုာ်လီၤမးမးလီၤနီၤ မူသကိး two state solution န့ၣ် ပှၤအါဂၤဘၣ်သးဝဲဒၣ်လၢကမၤသးလၢကီၢ်အံၣ်စရ့လးပူၤခဲခဲလီၤ. Palestine အိၣ်ဝဲဒၣ်လၢ West Bank, Palestine အတၢ်လီၢ်အိၣ်ဝဲဒၣ်လၢ West Bank, Palestine အတၢ်လီၢ်အိၣ်ဝဲဒၣ်လၢ Gaza, leave them alone နီၤ အိၣ်ဝဲဒၣ်ဖဲဖဲန့ၣ်နီၤ အဝဲဒၣ်မ့မ့ၢ်လၢ Hamas တဘၣ်မၤသံ ဘၣ်မၤပျး မၤမ့ၢ်ပျးနာ်က့န့ၣ် Gaza တဘ့ၣ်န့ၣ် အဝဲဒၣ် အမဲရကၤမ့ၢ်ဂ့ၤ တနံၤညါအံၤန့ၣ် အဝဲဒၣ်ကစီၤပၤဖိခွါလၢ ပကိးဝဲဒၣ်လၢ အဝဲဒၣ် Mohammed bin Salman နီၤ Saudi Arabia, Saudi Arabia ကစီၤပၤဖိဂၤန့ၣ် အဝဲတဲစ့ၢ်ကီးဝဲဒၣ်တၢ်ဆိကမိၣ်တၢ်ထံၣ်တမံၤဃီ ပှၤဒိၣ်န့ၣ်မ့ၢ်တဲတထံၣ်န့ၣ်တထံၣ်လီၤ. အဝဲဒၣ် တဲဝဲတၢ်ကတိၤန့ၣ် ဟဲသီၣ်ထီၣ်ဒ်သိးလၢ Biden တဲဝဲဒၣ်လီၤမ့ၢ်နီၤ ဘၣ်ပာ်ဝဲဒၣ်စ့ၢ်ကီး Palestine အ land စ့ၢ်ကီးမ့ၢ်နီၤ အတၢ်လီၢ်တၢ်ကျဲဟံၣ်အဃီန့ၣ် ကြၢးအိၣ်စ့ၢ်ကီးဝဲဒၣ်န့ၣ်လီၤ. အဃိဒီးက့ၤကွၢ်အံၤတၢ်သိၣ်တၢ်သီတခါတခါလၢအဝဲသ့ၣ်ဒုးလိာ်သးတခါတခါတခါတနံၣ်တနံၣ်ဒီးတၢ်နီၤန့ၢ်အီၤသ့ၣ်တဖၣ်န့ၣ်နီၤ တၢ်နီၤန့ၢ်တၢ်တဆီတဆီဒီး အဃိသတးဒီး အဝဲဒၣ် Palestine ဒီးတၢ်နံၣ်70 ဘျဲၣ် အဝဲဟးကံနီၤ တၢ်ဒုးတၢ်ယၤဟးကံကံ ပတဲန့ၢ်ဘၣ်လၢထံဖိကီၢ်ဖိတရၢန့ၣ်မ့ၢ်နီၤ အဝဲကံကံကံလီၤဒၣ် အဝဲဟးအိၣ်လၢပှၤကီၢ်န့ၣ် လီၤပြံပြါဒီဒူၣ်က့နီၤ အိၣ်ဖဲအိၣ်တီၢ်ဖဲကစၢ်ကီၢ်ဒီဒူၣ်န့ၣ်ဒီး ခဲခဲအံၤဒီး ဘၣ်ကံတလီၤနီၤ တၢ်ဒုးတၢ်ယၤအိၣ်ဒံးလီၤ ခီဖျိသးလၢအဝဲပှၤ ဖီၣ်တၢ်စုတၢ်ဝဲၤလၢထီဒါတၢ်အိၣ်တဖုဒံး လၢအဝဲဒၣ် Palestine Authority လၢမၤတၢ်မုာ်တၢ်ခုၣ်ဒီးအိၣ်တဒူၣ်ဒံး အဃိသတးန့ၣ်ဒီး တၢ်အၡိးဒိၣ်ကတၢၢ်န့ၣ်လၢအဝဲဒၣ် ခဲခဲတၢ်ဒုးအီၤလၢ Gaza နာ်က့တၢ်အၡိးဒိၣ်ကတၢၢ်န့ၣ်လၢအဝဲ ပှၤမ့ၢ်နီၤန့ၢ်အဝဲသ့ၣ်စတ့းမ့ၢ် ခဲခဲန့ၣ် တၢ်အၡိးတဘ့ၣ်န့ၣ်လၢ West Bank န့ၣ် West Bank တဘ့ၣ်န့ၣ်အပူၤန့ၣ် Palestine အိၣ်ဝဲဒၣ်တ zone ခံ zone အိၣ်ဝဲဒၣ် three zone မ့ၢ်နီၤ အဝဲတ zone အီၤန့ၣ် အဝဲဒၣ် အံၣ်စရ့လးနီၤ ပှၤကၠူဖိ အိၣ်ပှဲၤဒီးဖဲန့ၣ်တဖုဒီး အဃိန့ၣ် အိၣ်သ့က့ၤ တၢ်ဒ်အိၣ်ဒီးဆူမဲာ်ညါ အိၣ်တကိးအိၣ်သ့ဒံးအသ့ၣ်ညါလၢၤဘၣ်နီၤ အိၣ်ဝဲဒၣ်နံၣ်ပှဲၤန့ၣ် အိၣ်ဝဲတသ့တဘၣ်ဘၣ်မ့ၢ်ဧါ ပှၤကပျဲအိၣ်ကဒီးဆူမဲာ်ညါဒီး two state solution ခါအံၤဒီး ကမၤဒီးသးကလဲၣ်မ့ၢ်ဧါ အဝဲန့ၣ်န့ၣ် အဃိန့ၣ် ကီအံၤဘၣ်ဆၣ်နာ်က့ဒီး ပှၤအါဂၤန့ၣ် ဘၣ်သးဝဲဒၣ် two state solution အဃိန့ၣ်ဒီး အမဲရကၤ Joe Biden နာ်က့တဲဝဲဒၣ် Benjamin Netanyahu လၢအံၣ်စရ့လးကီၢ်ခိၣ်န့ၣ် နလဲၤမၤရှဲက့ၤဝဲဒၣ် Hamas တဖုန့ၣ် နာ်က့န့ၣ် အဝဲဒၣ်နကဝဲနုာ်ပၢလီၤဝဲဒၣ် Gaza ဟီဒုး အဝဲ တဟ့ၣ်ဂံၢ်ဘါနၤဘၣ်. ဘၣ်ဆၣ်န့ၣ် နမ့ၢ်ကွၢ်လၢတၢ်ဟူးတၢ်ဂဲၤခဲက့လၢ အဝဲဒၣ်အံၣ်စရ့လးဟူးထီၣ်န့ၣ် တမ့ၢ်လၢလဲၤမၤရှဲဝဲဒၣ် Hamas လိၤလိၤဘၣ်နီၤ. မၤရှဲမ့ၢ်ဝံၤန့ၣ် ကအိၣ်တီၢ်ဖဲန့ၣ်လီၤ ဒီးကဆီၣ်လီၤဒီးအသုးသ့ၣ်နီၤ လၢအပူၤကွံာ်န့ၣ် လဲၤသ့ဝဲတဘျီလံ ဒ်သိးပတဲန့ၣ်မ့ၢ်နီၤ လၢလီၢ်ခံဒီး အဝဲသ့ၣ်မၤ 2500ဒီး တဲလီၤသးဒီး Palestine PA Authority သ့ၣ်တဖၣ်န့ၣ် ဘၣ်နးမးနးဒီး မၤတၢ်မုာ်တၢ်ခုၣ်ဒီး ဖဲဖဲန့ၣ်ဒီး ထုးကွံာ်အသုးလၢ Gaza လၢကၠီနီၤ ပျဲဝဲဒၣ် အ Palestine ဖိအိၣ်န့ၣ် ဘျီဒီး 2006 လၢန့ၣ်န့ၣ် Hamas တဖုန့ၣ် အဝဲ မၤဝဲဒၣ်တၢ်ဖးနၢၤ နၢၤလီၤဒီးက့ၤဝဲလဲၤဖုလီၤဝဲဒၣ်ဆူ Gaza လဲၤဖုလီၤ Gaza ဒီး control ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် မၤတၢ်ဒုးတၢ်ယၤက့ၤ ဘၣ်နၤဒီးထံဖိကီၢ်ဖိမ့ၢ်ဧါ အဃိသတးဒီးခဲကဲန့ၣ် အဝဲအံၣ်စရ့လးကဝီၤန့ၣ်ဒီးသီဘျီဒီး ကလဲၤသ့ကဒီးဝဲဒၣ် Gaza ဝဲသီလီၤန့ၣ် Palestine အိၣ်တၢ်လီၢ်တအိၣ်လၢၤဘၣ် ဘၣ်မနုၤတၢ်လီၢ်လၢအံၣ်စရ့လးအိၣ်အလီၢ်န့ၣ် အဝဲဒၣ်အံၣ်စရ့လးမ့ၢ်သ့လံဘျီဒီး န Palestine အိၣ်တသ့လၢၤဘၣ် အိၣ်တသ့လၢၤဘၣ် ကဘၣ်စံၣ်လီၤ နစံၣ်သ့သ့ၣ်ညါဘၣ် နစံၣ်ဘၣ်ဘၣ်နၢ်တပၢၢ်ဘၣ်မ့ၢ်ဧါ အဃိသတးန့ၣ်ဒီးအဝဲန့ၣ်ရှဲရှဲလီၤ အဃိန့ၣ်ဒီး အမဲရကၤဘၣ်မနုၤဃိလၢဘၣ်တဲဝဲဒၣ်ကဲန့ၣ်လဲၣ်နီၤ အမဲရကၤလၢ George W Bush အစိၤလၢ အဝဲ2001န့ၣ်ဒီး သမူသကိးလၢ2001န့ၣ် အမဲရကၤမၤလိန့ၢ်တၢ်မၤလိလၢအဝဲလဲၤဒုးတၢ်ဖဲ အလဲၤဒုးဝဲဒၣ်ဒီး Taliban ဖဲ Afghanistan ဖဲ2001 လါ September န့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် ဖးအံၤကံလံ ဖဲန့ၣ်အခါဒီး ဖဲန့ၣ်2001 ဖိသၣ်ဒုတမ့ၢ်ဘၣ် နာ်က့ တီၤတၢ်တဘၣ်အါဘၣ် နၢ်ဟူဝဲဒၣ်လၢတၢ်ကစီၣ် ကိးညါခဲအံၤ ယက့ၤတဲတၢ်ကစီၣ် ယလူၤတၢ်ကစီၣ်ဒီး ယက့ၤသ့ၣ်ညါက့ၤနီၤ အဝဲ2001 ဖဲ Afghanistan အဝဲ Taliban ပှၤပူထီၣ်လီၤထီၣ် ပှၤအၢပှၤသီတဖုန့ၣ် အဲၣ်ထဲးလိာ်သးဒီးအမဲရကၤန့ၣ်ဒီး အမဲရကၤလဲၤဝဲလီၤရှဲဝဲဒၣ်လၢ Afghanistan ကီၢ်န့ၣ် ဒီးဖဲန့ၣ်ဒီးမၤန့ၢ်ဝဲဒၣ်တၢ်လီၢ်ဖဲန့ၣ်တပဲ မၤန့ၢ်ဝဲဒၣ်လံနီၤ မၤန့ၢ်လံဒီး မၤန့ၢ်လံဒီး နကလဲၤပၢယဲလဲၣ်မ့ၢ်ဧါ နကဲအမဲရကၤ နကလဲၤပၢလၢပှၤ Afghanistan ထံဖိကီၢ်ဖိဖဲန့ၣ် ပှၤတူၢ်လိာ်နီတဂၤဘၣ်နီၤ ပၢတဘၣ်စ့ၢ်ကီးဘၣ် တလိၤတဃီၤလိာ်သးဘၣ် ဘျီမၤတၢ်လီၤလၢလီၢ်ခံလီၤဒီး ဃုန့ၢ်ဝဲကီၢ်ခိၣ်လၢ အသီတဂၤမၤတၢ်ဖးလီၤဒီးဖဲန့ၣ် ကီၢ်ခိၣ်ထီၣ်ဒီးအသီတဂၤန့ၣ် အနံၣ်တဆံဆံဘျဲၣ်ဘၣ်ယၤ ပၢဒီးထံဖိကီၢ်ဖိန့ၣ် ထံဖိကီၢ်ဖိတစဲးကဒီးဘၣ် တဘၣ်သးဘၣ်နီၤ တဘၣ်သးလီၤ ကွၢ်ထွဲထံဖိကီၢ်ဖိတဂ့ၤဘၣ် မ့ၢ်လၢတၢ်အကပၤကပၤမ့ၢ်နီၤ တၢ်အီၣ်ကဘျံးအီၣ်ကဘျၣ် အၢဒီဒူၣ်ဒီထၢဖီခိၣ်န့ၣ်ဒီး ဖဲန့ၣ် Taliban တဖုန့ၣ် အနံၣ်တဆံတီၢ်ပူၤန့ၣ် ဘျုးလီၤဒီးအသးဒီးကရၢကရိဒီးအသးန့ၣ် ဟဲက့ၤအဲၣ်ထဲးကဒီးဝဲဒၣ် ပဒိၣ်လၢအမဲရကၤလဲၤဆီလီၤန့ၢ်အီၤလၢဖဲဖဲန့ၣ်တဖုမ့ၢ်နီၤ တမ့ၢ်အမဲရကၤပၢဘၣ် အဃုထၢထီၣ်က့ၤဝဲဒၣ် ပှၤတကလုာ်န့ၣ် အခိၣ်နၢ်ဒၣ်ဝဲမ့ၢ်နီၤ အဃိသတးန့ၣ် အဝဲန့ၣ် အမဲရကၤမၤန့ၢ်ဝဲဒၣ်တၢ်မၤလိဖဲန့ၣ် ဒ်န့ၣ်အသိးတကးဒံးဘၣ်နီၤ လၢ Iraq စ့ၢ်ကီးန့ၣ် ကဲန့ၣ်လီၤ အမဲရကၤလဲၤအဲၣ်ထဲးဝဲဒၣ်တၢ် သ့တၢ်လီၢ်န့ၣ် သ့န့ၣ်လံမ့ၢ်န့ၣ် နာ်က့ ပၢတသ့ဘၣ် ပၢတသ့ဘၣ် ပၢတဘၣ်ဘၣ် နကိးလီၤဝါလဲၤပၢကိးလီၤသုတလိၤတဃီၤလိာ်သးဘၣ် အဃိန့ၣ်ဒီး လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲဒၣ် Biden န့ၣ် လဲၤဟ့ၣ်ပလီၢ်ဝဲဒၣ် ဖဲလၢ Iran န့ၣ် 2003နီၤ 2001အီၤဒ်န့ၣ် အဝဲဒၣ် Afghanistan 2003န့ၣ် အကဲဝဲဒၣ် တမ့ၢ် Iran ဘၣ် sorry Iraq ယတဲတၢ်ကမၣ်နီၤ Iraq န့ၣ် အလီၤဆီ အဝဲဖဲန့ၣ် Iraq ခါဒ်န့ၣ် အဝဲ ဖဲ2003 ကဲန့ၣ်ကဲလီၤ တမံၤဃီစ့ၢ်ကီးလီၤ အဃိန့ၣ် အမဲရကၤမၤန့ၢ်ဝဲဒၣ်တၢ်မၤလိသ့ၣ်တဖၣ်န့ၣ် လၢအပူၤကွံာ်ဒီးဒုးပလီၢ်ဝဲဒၣ် Benjamin Netanyahu နီၤ ကမၤသးဒ်န့ၣ်လီၤ ဘၣ်ဆၣ်သနာ်က့မ့ၢ် Netanyahu ကနၣ်ဝဲတုၤလဲၤတုၤလီၤဒီး ပတသ့ၣ်ညါဘၣ်ဒ်သိးပတဲန့ၣ်နီၤ အဝဲသ့ၣ်တဲခူသူၣ်တဲတၢ်မနုၤလဲၣ်ဒီး ကအိၣ်ဒီဒူၣ်ဒီထၢဒံး နတတဲဖျါဝဲဘၣ်န့ၣ်နီၤ အိၣ်ဒၣ်လၢပကဘၣ် keep follow န့ၢ်လိာ်သးဒီး ပကရှဲလိာ်သးတၢ်လၢပသ့ၣ်ညါထွဲ ဒီးပနၢ်ပၢၢ်ထွဲအီၤန့ၣ်လီၤ အဝဲန့ၣ်မၤအသး ဒီးဖဲဖဲအံၤကဒုးနဲၣ်ဝဲဒၣ်မူတကိးဖိလၢ ခဲခဲအံၤ ပကက့ၤတဲန့ၢ်ကလီၤဒီးသးစဲးလၢ ဘၣ်မနုၤတၢ်ဂ့ၢ်တခါလၢဘၣ်ဃးလၢပှၤ Gaza ပူၤထံဖိကီၢ်ဖိလၢအဘၣ်သံအဘၣ်ဆါအဘၣ်စံၣ်ဘၣ်ဃ့ၢ်ခဲန့ၣ် ပတတဲန့ၢ်လိာ်သးသ့ဘၣ်ဒီး အဘၣ်ထွဲဒီးတၢ်ကစီၣ်ခဲမ့ၢ်နီၤ အဝဲအံၤန့ၣ် ကွၢ်ဝဲဒၣ်တၢ်ဂီၤတဘ့ၣ်ဖိအပူၤနီၤ Why Palestinians from Gaza don't move to the West Bank. Okay နီၤ ယကတဲပၠးနၤဟဲက့ၤတၢ်တခါအံၤန့ၣ် ယကတဲဆိဝဲဒၣ်လၢယတၢ်ဂီၤဘ့ၣ်ယဲၢ် မ့ၢ်ယတဲဝ့ၢ်တဲဝီၤလၢယတၢ်ကစီၣ်အိၣ်တီၢ် ယသူပ့ၤနီၣ်သးပ့ၤနီၣ်လၢကၠီ အဝဲနီၤ မူတကိးသုကွၢ်ဝဲဒၣ်တၢ်ဂီၤတဘ့ၣ်အံၤနီၤ အဝဲတၢ်ဂီၤဘ့ၣ်အံၤဒီးတၢ်ထၢဖှိၣ်ဝဲဒၣ်လၢဖဲ2022မ့ၢ်နီၤ 2022 တၢ်ထၢဖှိၣ်ဝဲဒၣ်ပှၤ Palestine ပှၤ Palestine ပှၤ Palestine ဖိအတၢ်အိၣ်မူန့ၣ် တဲလဲၤတဲက့ၤန့ၣ် အတၢ်နာ်က့နီၤ ဒ်သိးပတဲန့ၣ်နီၤ နံၣ်70ဘျဲၣ်န့ၣ် ကံတကံကံဟဲက့ၤ ကံဟဲက့ၤဒီးတၢ်ဒုးတၢ်ယၤ တနီၤနီၤက့လၢပှၤထံဖိကီၢ်ဖိဒီးဟဲက့ၤလၢၤဘၣ်အိၣ် ဘၣ်မနုၤဃိလၢဟးအိၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်ဒ်သိးပှၤက့လီၤ ဘၣ်ဆၣ်သနာ်က့ဒီး ထံကီၢ်လၢအဘူးခဲခဲအံၤ ထံကီၢ်လၢအဘူးခဲခဲလၢအအိၣ်ဝဲဒၣ်တၢ်လီၢ်လၢပတဲတမး Arab ထံကီၢ်န့ၣ်မ့ၢ်နီၤ ပသ့ၣ်ညါဝဲဒၣ်ထံကီၢ်သ့ၣ်တဖၣ်အံၤလီၤနီၤ လၢ Lebanon န့ၣ် ပှၤ Palestine ဖိအိၣ်ဝဲဒၣ် လွံၢ်ကလီၢ်ခွံကလးနီၤ လၢ Syria န့ၣ် အိၣ်ဝဲဒၣ်ယဲၢ်ကလီၢ်ဃိးကလး ဒီးလၢအဝဲ Jordan နီၤ Jordan န့ၣ် တူၢ်လိာ်ဝဲဒၣ်အါကတၢၢ်လီၤ နကွၢ်အံၤ 237ကလီၢ်ညါနီၤ 237ကလီၢ်န့ၣ် တဂၤဘၣ်နီၤ အလၢ West Bank န့ၣ် အိၣ်ဝဲဒၣ်ခွံကလီၢ် Gaza န့ၣ် အိၣ်ဝဲဒၣ်ခဲခဲအိၣ်တီၢ်ဝဲဒၣ်တကလီၢ်ဘျဲၣ် တမ့ၢ်ဘၣ်ဖဲ2022နံၣ် အိၣ်ဝဲဒၣ်တကကွဲၢ်ဘျဲၣ်နီၤ ဘၣ်ဆၣ်န့ၣ်ဒ်သိး2023 မဟါပာ်ဖျါဝဲဒၣ် Gaza ပူၤန့ၣ် အိၣ်ဝဲဒၣ် ခံကကွဲၢ်ဘျဲၣ် အဝဲအံၤတၢ်မၤအသး လၢပှၤ Palestine ဖိအိၣ်တၢ်လီၢ်တၢ်ကျဲ ဘၣ်စံၣ်ဃ့ၢ်မှံဟးဖျိးနီၤ တူၢ်လိာ်ဝဲဒၣ်ကီၢ်လၢတူၢ်လိာ်ဖဲ Arab ကီၢ်တခွံၣ်တခီၣ်မ့ၢ်နီၤ ဒ်သိးပတဲန့ၣ် လၢကီၢ်အဂၤန့ၣ် အိၣ်ဒီဒူၣ်ဒံး နာ်က့န့ၣ် အဝဲ အိၣ်ဆံးအါဆံးအါဒီး ဘၣ်တၢ်တကျးန့ၣ် ယံာ်တလၢပှၤတတဲဖျါဘၣ်နီၤ ပတဲလီၤဝဲဒၣ်ဖဲ Arab ထံကီၢ်သ့ၣ် ဘၣ်မနုၤဃိလဲၣ်ခဲအံၤန့ၣ် Jordan မ့ၢ်ဂ့ၤ Egypt မ့ၢ်ဂ့ၤ န့ၣ် အဝဲဘၣ်တၢ်စူးထံးအီၤဒီး ဘၣ်တၢ်ကတိၤဆါအီၤလၢ အဝဲသ့ၣ်န့ၣ် သူၣ်အၢသးအၢ တအိးထီၣ်ကျဲဘၣ် တတူၢ်ဘၣ်မနုၤအဃိ တတူၢ်လိာ်ဝဲဒၣ် ပှၤဒိၣ်ခါသဲးဘၣ်လဲၣ် အဃိန့ၣ် သုက့ၤကွၢ်တၢ်ဂီၤဘ့ၣ်န့ၣ် သုဒွးဘၣ်လီၤ ပှဲၤန့ၣ်ဒုးဘၣ်လံက့မ့ၢ်ယါ တူၢ်လိာ်ဒံးတူၢ်လိာ်ဒံးလီၤ ကဲန့ၣ် လဲၤဝံစၢၤဝဲဒၣ် ပှၤ Palestine ဖိအတၢ်ဝံတၢ်ယိးန့ၣ် လဲၤဝံစၢၤဝဲဒၣ် အဝဲဒၣ်အံၣ်စရ့လးအတၢ်ဝံတၢ်ယိး နမ့ၢ်မၤကဲကဲန့ၣ်နီၤ Palestine တအိၣ်လၢအကီၢ်ပူၤနီတဂၤလၢၤဘၣ်န့ၣ် ကဲဝဲဒၣ်တၢ်ခွဲးတၢ်ယာ်လၢအံၣ်စရ့လးအဂီၢ်လီၤနီၤ တဲဝဲဒၣ်ကဲန့ၣ် အဃိန့ၣ်ဒီး တလိၣ်တဲဆါဝဲဒၣ်ပှၤလၢ တၢ်ဂ့ၢ်တခါအံၤဘၣ်မ့ၢ်နီၤ ဘၣ်မနုၤဃိလဲၣ် တၢ်ဂ့ၢ်ကဲထီၣ်သးလၢတၢ်ဒုးတၢ်ယၤလၢခဲကဲအံၣ်စရ့လး Palestine န့ၣ် တဘၣ်ဃးပှၤနီတစဲးမ့ၢ်ဧါ တလိၣ်လၢပှၤနီတစဲး ပှၤတၢ်ဂ့ၢ်တၢ်ကျိၤလၢအကဲကဲကဲထီၣ်က့ၤလၢအဝဲသ့ၣ်တၢ်ဝံတၢ်ယိးဒ်သိးပတဲန့ၣ်မ့ၢ်နီၤ အဃိသတးန့ၣ်ဒီး တူၢ်လိာ်တသ့လၢၤဘၣ်ပှဲၤန့ၣ်ဘၣ်လံနီၤ ဒီးတၢ်လၢတၢ်တူၢ်လိာ် အဝဲဒၣ် တၢ်တူၢ်လိာ်ဝဲဒၣ်ဒိၣ်ခါသဲးန့ၣ် ဒ်သိးယတဲမုၢ်ကီးမ့ၢ်နီၤ ကီၢ်တဘ့ၣ်န့ၣ်ပှဲၤန့ၣ် ကီၢ်တဘ့ၣ်ပှဲၤန့ၣ် အနံၣ်လၢစးထီၣ်လၢအပူၤကွံာ်နံၣ် 75 နံၣ်နီၤ လံၤလံၤန့ၣ် တုၤခဲခဲန့ၣ် အလဲၤအိၣ်ဝဲဒၣ်လၢပှၤကီၢ်ပူၤနီၤ ဘၣ်အဃိသတးန့ၣ်ဒီး မ့ၢ်တက့ၤလၢကီၢ်ပူၤလၢၤဘၣ် က့ၤတသ့က့ၤတဘၣ်ဘၣ်ဒီး တက့ၤလၢၤက့ဘၣ် က့ၤတမုာ်လၢၤက့ဘၣ် အိၣ်တနီၤမ့ၢ်ဧါ အဃိသတးဒီး နကတူၢ်လိာ်အါထီၣ်တတံၤ နကမၤဒ်လဲၣ်မ့ၢ်ဧါ အဃိဒီးနဘၣ်ကနၣ်က့ၤ ပှၤလၢအတအိးထီၣ်ကျဲသ့ၣ်တဖၣ်အဂီၢ်န့ၣ်ဒီး အအိၣ်စ့ၢ်ကီးဝဲဒၣ်ဒီး အနီၢ်ကစၢ်အ reason လၢ protect လီၤ အကစၢ်ထံကစၢ်ကီၢ် ဒၣ်ဝဲစ့ၢ်ကီးမ့ၢ်နီၤ အဝဲန့ၣ်တၢ်မၤအသး အဃိန့ၣ် တတူၢ်လိာ်ဘၣ်နီၤ တူၢ်လိာ်ဒိၣ်ခါသဲးဘၣ် တူၢ်လိာ်ပ့ၢ်လၢၤဘၣ်နီၤ အမဲရကၤဘၣ်သးလီၢ်ကီလဲၤတီန့ၢ် Canada ဘၣ်သးလီၢ်ကီလဲၤတီန့ၢ် မ့မ့ၢ်လၢထံကီၢ်ဘူးတရၢန့ၣ် ပှၤလဲၤ pressure လၢပှၤမၢတူၢ်လိာ် ဒိၣ်ခါသဲးမၤပ့ၢ်လၢၤဘၣ်ပှဲၤန့ၣ်န့ၣ် အနံၣ်ပှဲၤန့ၣ် အတၢ်ဘျဲဘၣ်လံ ဒီးအဃိသတးန့ၣ်ဒီး အဝဲန့ၣ် ပဘၣ်နၢ်ပၢၢ်စၢၤစ့ၢ်ကီး ပှၤလၢအဂ့ၢ်လိာ်ဝဲဒၣ်တၢ်သ့ၣ်တဖၣ်န့ၣ် ဒီး Rafah နီၤ Rafah border crossing လၢ Egypt န့ၣ် ဒီပုၢ်ဝဲၢ် Rafah border crossing လၢ Egypt န့ၣ် အဝဲဒၣ် ပတဲလဲၣ် တနံၤညါအံၤန့ၣ် ပနၢ်ဟူဝဲတၢ်ကစီၣ်ဖျါသးလၢ Egypt တဲဝဲဒၣ်လၢ တနံၤညါန့ၣ် ကအိးထီၣ်ကျဲလီၤ တဲဝဲဒၣ် ကအိးထီၣ်ဝဲဒၣ်ကျဲလၢ တမ့ၢ်လၢပှၤဟဲစံၣ်ဘၣ်နီၤ အိးထီၣ်ဝဲဒၣ်ကျဲလၢ ဒ်သိးန့ၣ် ကါခိၣ် 20 လၢတၢ်ကရၢကရိလဲၤအိၣ်ခိးပာ်အသးဖဲ တၢ်ခိၣ်ထီၣ်န့ၣ် တနွံဘျဲၣ်လံနီၤ အဝဲတဝၢ်နုာ်လီၤဘၣ်ဒံးဘၣ်အဃိနီၤ ဘၣ်သ့ၣ်သ့ၣ်လၢ တနံၤညါအံၤန့ၣ်နီၤ အဝဲဒၣ်နကဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢနကဂ့ၤန့ၣ် ကအိးထီၣ်လၢတၢ်ကပျဲနုာ်လီၤဝဲဒၣ် တၢ်ကပျဲနုာ်လီၤဝဲဒၣ် ပှၤမၤစၢၤတၢ်သ့ၣ်တဖၣ်န့ၣ်လၢ Gaza ပူၤလၢကလဲၤမၤစၢၤတၢ်န့ၣ်လီၤ. တမ့ၢ်လၢပှၤ Palestine အိၣ်လၢ Gaza ပူၤကဘၣ်ဟဲဃီၤလၢသးကီၢ်ဘၣ်နီၤ လဲၤနုာ်လီၤ လဲၤဆှၢလီၤ လဲၤမၤစၢၤမ့ၢ်ဝံၤဟဲက့ၤ ထဲလီၤလၢပှၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. အဝဲန့ၣ်တၢ်မၤအသး ဒီး Egypt တဲစ့ၢ်ကီးဝဲဒၣ်လၢသးတအိးထီၣ်ဝဲဒၣ်ကျဲဘၣ်န့ၣ် တဲဝဲဒၣ် ထံကီၢ်လၢအဆီၣ်သနံးအီၤလၢ တဟ့ၣ်ဂံၢ်ဘါဝဲဒၣ်ကဘၣ်အိးထီၣ်ကျဲသ့ၣ်တဖၣ်န့ၣ်က့န့ၣ် အိၣ်စ့ၢ်ကီးဝဲဒၣ် အအိၣ်ကစီဒီဘၣ်မနုၤဃိလဲၣ်နီၤ နမ့ၢ်ပျဲဝဲဒၣ် Palestine စံၣ်လဲၣ်လိၤန့ၣ် ခဲကနံၣ် Palestine အလီၢ်ကျဲတအိၣ်လၢၤဘၣ်နီၤ ဒီး Gaza ဖဲဖဲန့ၣ် အဃိန့ၣ် လၢနဒူၣ်တစံၣ်ဘၣ် လၢနဒူၣ်ဒီးကဝၢ်နုာ်လီၤအဃိန့ၣ် ကမၤသးကဲလဲၣ် ဒီပုၢ်ဝဲၢ် ပကကွၢ်ဒံးနီၤ အံၣ်စရ့လးတဲဝဲဒၣ်တဝံၤဝဲဒၣ်ဖဲတသီခံသီဘၣ် ကဘၣ်တလါ ဒီးကဘၣ်တုၤဝဲဒၣ်လၢတနံၣ်ညါန့ၣ်လီၤ. အဝဲန့ၣ်န့ၣ် နၤနီၤ ခဲကနံၣ်န့ၣ် ထံဒီး မ့ၣ်အူသ့ၣ်တဖၣ်ဒီးပှၤဒုးအီၣ်အဝဲသ့ၣ်လၢ အနၣ်ရံၣ်နၣ်ရံၣ်လီၤလၢ Gaza အပူၤန့ၣ်မ့ၢ်နီၤ အဝဲသ့ၣ်န့ၣ်က့န့ၣ် လၢနတဒူၣ်အဆီၣ်သနံးလၢနကဘၣ်အိၣ်ဖဲန့ၣ်လီၤ. နမ့ၢ်စံၣ်ဒံး ထံတကီၢ်လီၢ်ကျဲတအိၣ်လၢၤဘၣ်နီၤ လၢနဒူၣ်အီၤဒုးတနီၤနီၤဒီး ဒ်သိးပတဲန့ၣ် စံၣ်တမုာ်ဘၣ်နီၤ စံၣ်နာ်က့ စံၣ်ဒီယုၢ်ဒီပျဲၤနံၣ် 70 ဘျဲၣ် စံၣ်ဘျဲၣ်လံမ့ၢ်ဧါ ဒီးပှၤတရၢန့ၣ်အဖိအါမးနီၤ တၢ်လၢကီၢ်လၢသူတရၢန့ၣ် အဖိအါမးအဃိသတးဒီး အဝဲပတဲလဲၣ် ဖိသၣ်ဒီးသံအါ ပိာ်မုၣ်ဒီးသံအါမ့ၢ်နီၤ အဝဲန့ၣ်မၤသးနီၤ ဒီပုၢ်ဝဲၢ် အဃိန့ၣ်ဒီး ပဘၣ်ကနၣ်လဲၤကနၣ်က့ၤ ယၢ်ပာ်ယၢ်ပာ် အဝဲသ့ၣ်ဟ့ၣ်ဝဲထီၣ်ဝဲဒၣ်အ reason ဒီး Rafah ကီၢ်ဆၢနာ်က့န့ၣ် အံၣ်စရ့လးခးလီၤတၢ်ဘူးဘူးလီၤနီၤ ဘၣ်မနုၤဃိလဲၣ် အံၣ်စရ့လးန့ၣ် လၢအခးကျါန့ၣ် တဲအခးလီၤ ဘၣ်မနုၤဃိလဲၣ် တၢ်ဒုၣ်ဒါအိၣ်တၢ်လီၢ်ဖဲန့ၣ် ပှၤကလဲၤတီလီၤဝဲဒၣ်သိ ပှၤကလဲၤတီဃီၤန့ၢ်ဝဲဒၣ်ပှၤလၢ ဒ်သိးတၢ်ဆါဟံၣ်သိ တၢ်လိၣ်တၢ်လဲၤလၢနဘၣ်သူဝဲဒၣ်သိမ့ၢ် ဘၣ်မနုၤဃိလဲၣ်ခဲအံၤန့ၣ် အဝဲ လီမ့ၣ်အူသ့ၣ်မတၤသ့ၣ်အီၤဒုးတအိၣ်နီၤ တၢ်ကျီတဲာ်လၢကၠီလံ ဒ်သိးလၢတၢ်ဆါဟံၣ်ပူၤန့ၣ် ပဘၣ်သူမ့ၣ်အူလၢအနၣ်ရံၣ် တၢ်ခဲလၢာ်န့ၣ် ဘၣ်သူလီၤလၢလံာ်မံၤလီၤမ့ၢ်ဒီး တၢ်လီၤစှၤလီၤစှၤန့ၣ်ဧါ ကသူဘၣ်ဒံးဝဲပှဲၤသီပှဲၤလါလၢပတသ့ၣ်ညါဘၣ် ဒီးပှၤလၢမၤစၢၤထီၣ်န့ၣ် ကလဲၤတီဃီၤန့ၢ်ဝဲကါသိမ့ၢ်ဂ့ၤ ကလဲၤတီနုမတၤမ့ၢ်ဂ့ၤန့ၣ် အဝဲဒၣ်အံၣ်စရ့လးတပျဲဘၣ် ဘၣ်မနုၤဃိ နမ့ၢ်လဲၤကဲကဲန့ၣ် ကတုၤဝဲဒၣ်လၢဒုၣ်ဒါစုပူၤဒီး ဒုၣ်ဒါကကူတၢ်လီၤနီၤ ဒုၣ်ဒါကသူဝဲဒၣ်လၢအတၢ်ဒုးတၢ်ယၤ အလိၣ်ဝဲဒၣ်လၢတၢ်စုတၢ်ဝဲၤအဂီၢ်န့ၣ်လီၤ. အဃိဒၣ်န့ၣ် အိၣ်ထဲတၢ်ကီတၢ်နးလီၤနီၤ ဝဲန့ၣ်တခါတၢ်မၤသး ဒီးဖဲမကအုန့ၣ် မကအုန့ၣ် သုကထံၣ်ဝဲဒၣ်အဝဲအံၤနီၤ ဒီပုၢ်ဝဲၢ် တနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢအမဲရကၤပျဲလီၤဝဲဒၣ် sorry တဲတၢ် ပာ်မ့ၢ်မွဲတီအန့ၣ်န့ၣ် Hamas နီၤ Hamas ပျဲလီၤဝဲဒၣ်ပှၤအမဲရကၤလၢအဖီၣ်န့ၢ်ဝဲဒၣ်န့ၣ်ခံဂၤနီၤ ပိာ်မုၣ်တဂၤ အဖိသၣ်တဂၤ ဖိသၣ်တဘ့ၣ်ပံတနံၣ်ဘၣ် ဖိသၣ်မုၣ်ကနီၤဖိထီၣ်ကဲတမီနီၤ ဒ်သိးမကအုအဂီၤဖျါန့ၣ် ခံဂၤဒီးပျဲလီၤဝဲဒၣ်န့ၣ်လီၤ. အဝဲန့ၣ်ပာ်ဖျါဝဲဒၣ်သိးမကအုတၢ်ဂီၤဟဲဖျါန့ၣ်မ့ၢ်နီၤ အိၣ်လိာ်ပလဲၤအုတၢ်တခါမ့ၢ်နီၤ အဝဲန့ၣ်တၢတၢတဘျီန့ၣ်လီၤ. ဒီးပတဲဝဲဒၣ်ဘၣ်ဃးဒီးပှၤဖီၣ်န့ၢ်ပှၤကညီန့ၣ်နီၤ သမူသကိး အဝဲနီၣ်ဂံၢ်န့ၣ် အံၣ်စရ့လးပာ်ဖျါတမံၤလၢ Hamas ပာ်ဖျါတမံၤ ဒ်လဲၣ်ဒ်လဲၣ်န့ၣ် အဝဲဒၣ်ဒီး တကယၤမ့ၢ်ဂ့ၤ ခံကယၤမ့ၢ်ဂ့ၤ တဂၤမ့ၢ်ဂ့ၤ တၢ်န့ၣ် တမ့ၢ်တၢ်လၢအမုာ်ဘၣ်နီၤ danger လဲၣ်လဲၣ်လီၤ. ဒ်လဲၣ်ဒ်လဲၣ်ဂ့ၤဒီးနီၤ အဝဲဒၣ် ယိၤန့ၣ်နီၤ တဘျီညါအံၤန့ၣ် ဖျါသးဒ်သိးလၢ အဝဲသ့ၣ်အတၢ်ပာ်သူၣ်ပာ်သးန့ၣ် ဒ်သိးလၢအသးတမုာ်ဝဲဒၣ်အံၣ်စရ့လးဘၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. လၢယိၤတခီပၤန့ၣ် ခိၣ်နၢ်သ့ၣ်တဖၣ်န့ၣ် ကျဲၤဒၣ်လဲာ်လူနီၤ ကျဲၤခီဖျိဝဲဒၣ်ကီၢ်တဘ့ၣ်ဒီးတဘ့ၣ်ဒ်သိးလၢကဟံးက့ၤဝဲဒၣ် အပှၤထံဖိကီၢ်ဖိဒီးအထံဖိကီၢ်ဖိန့ၣ် သံတီၢ်ဝဲဒၣ်ဖဲန့ၣ် တဘျုးဂၤစ့ၢ်ကီး, ဒီးလၢတၢ်ထံၣ်န့ၢ်အီၤတရၢန့ၣ် အဃ့ဝဲဒၣ်အကၠိၣ်န့ၣ်နီၤ. ခဲကဲန့ၣ် တနံၤညါတၢ်ကစီၣ်ပာ်ဖျါလၢဘီကီးပူၤန့ၣ် ပှၤကၠိၣ်က့ၤလီၤဝဲဒၣ်ဃိးကၠိၣ်မ့ၢ်နီၤ. မ့မ့ၢ်လၢအမဲရကၤတဃ့က့ၤကၠိၣ်တဃ့ကၠိၣ် ယတသ့ၣ်ညါဘၣ်, ယနၢ်ဟူဘၣ်ယဲလၢတၢ်ကစီၣ်လၢယိၤတခါလၢအဝဲဃ့က့ၤဝဲဒၣ် အဝဲဒၣ်ထံဖိကီၢ်ဖိအကၠိၣ်မ့ၢ်နီၤ. အဃိန့ၣ်ဒီးအဝဲဒၣ်အံၣ်စရ့လးကဘီယူၤလဲၤတီလီၤန့ၢ်အီၤဝဲဒၣ် ပှၤကၠိၣ်န့ၣ်ဃိးကၠိၣ် ဒီးအဝဲသ့ၣ်မၤဂ့ၤမၤဝါဝဲ ဒီးဒ်သိးအလုၢ်အလၢ်အသိးနီၤ ဒီးမၤဝဲဒၣ်, ဒီးဖဲတကတီၢ်ဃီဖဲန့ၣ်န့ၣ် အဝဲ တၢ်ဂီၤမူအဖျါထီၣ်ကစၢ်လီၤ. ဒီးတကတီၢ်ဃီဖဲန့ၣ် အဝဲ ပှၤလၢအဖိအဝၤသံနီၤ ပတဲတ့ၢ်မးလၢပှၤလၢအ lost ဝဲဒၣ်အ family သ့ၣ်တဖၣ်န့ၣ်နီၤ အံၣ်စရ့လး ပဒိၣ်ဟံးဝဲဒၣ်မူဒါလၢ ပတဲလဲၣ် ဟံးဝဲဒၣ်မူဒါလၢ အမါမ့ၢ်နီၤ ပတဲပှၤလၢ အါတက့ၢ်ပှၤလဲၤမၤတၢ်န့ၣ်ပိာ်ခွါမ့ၢ်နီၤ ပှၤလုၢ်အီၣ်ဟံၣ်ဖိဃီဖိစ့ၢ်ဒီး ပိာ်ခွါလဲၤမၤတၢ်လၢဖိမါအိၣ်တ့ၢ်ယၤ အဃိသတးဒီးမါအိၣ်တ့ၢ်နီၤ မါတဂၤန့ၣ် အံၣ်စရ့လးပဒိၣ်ကကွၢ်ထွဲဝဲဒၣ် ကဟ့ၣ်ဝဲဒၣ်တလါန့ၣ် လွံၢ်ကလးလၢကၠံယိၤ လွံၢ်ကလးလၢကၠံယိၤဒီး တုၤလၢအမ့ၢ်တဟံးအဝၤသီဘၣ်လီၤနီၤ အဒိအမ့ၢ်ဟံးဝဲအဝၤလၢအသီလီၤဒုးတလုၢ်ဝဲလၢၤက့ဘၣ် အဝၤလုၢ်အီၤလီၤအဃိန့ၣ် အဝဲတကွၢ်ဝဲလၢၤဘၣ် ပဒိၣ် အံၣ်စရ့လးပဒိၣ်မၤဝဲဒၣ်ကကန့ၣ်မ့ၢ်နီၤ အိၣ်ဒီးတၢ်အၢၣ်လီၤတၢ်ဘၣ်မနုၤဃိလဲၣ် တၢ်အတၢ်ကမၣ်အိၣ်က့မ့ၢ်နီၤ တၢ်ဒုးတၢ်ယၤအိၣ်ဒၣ်လၢကီၢ်ပူၤက့န့ၣ်ဒီး တၢ်ကဲထီၣ်သးလၢထံလီၢ်ကီၢ်ပူၤမ့ၢ် တမ့ၢ်လၢတၢ်ကမၣ် ယမ့ၢ်တဲယသု ယဆိကမိၣ်ဒီးလၢယတဲတၢ်ကမၣ်ဒီး တၢ်ဒုးတၢ်ယၤအိၣ်ဒၣ်လၢကီၢ်ပူၤအဃိန့ၣ် အဝဲကဘၣ်ဟံးမူဒါစ့ၢ်ကီးနီၤ ဒီးမ့မ့ၢ်လၢအဖိန့ၣ် ကကွၢ်ထွဲဝဲဒၣ်တဂၤန့ၣ် ကဟ့ၣ်ဝဲဒၣ်ကၠံယိၤန့ၣ် ဃိးမၢတုၤလၢတကလးခံမၢ တကလးလွံၢ်မၢကန့ၣ်မ့ၢ်နီၤ အဖီခိၣ်န့ၣ်ဒီး ကကွၢ်ဝဲဒၣ်တုၤလၢ18 နံၣ် 18 နံၣ်မ့ၢ်ဝံၤလီၤဝံၤလီၤ တလုၢ်ဝဲလၢၤဘၣ် အန့ၣ်တခါလၢပနၢ်ဟူဘၣ်လၢအံၣ်စရ့လး အဝဲဒၣ်ပာ်ဖျါထီၣ်ဝဲဒၣ် အံၣ်စရ့လးပဒိၣ်ပပှၢ်ဟံးထီၣ်ဝဲဒၣ်ဖီၣ်ထီၣ်ဝဲဒၣ်မူဒါလၢတၢ်ကဲထီၣ်သးလၢတၢ်ဒုးတၢ်ယၤထံကီၢ်ခဲအံၤ ဒီးပှၤ work permit လၢလဲၤမၤတၢ်လၢကီၢ်ပူၤသ့ၣ်တဖၣ်န့ၣ်လီၤ. ခဲကဲန့ၣ် ပှၤယိၤဖိသ့ၣ်တဖၣ်န့ၣ် အိၣ်ခိးန့ၣ်တၢ်ဒီဒူၣ်န့ၣ် Philippines မ့ၢ်ဂ့ၤန့ၣ် ဒီဒူၣ်ဒံး လၢကဟဲက့ၤဘၣ်ဆူအထံအကီၢ်န့ၣ်နီၤ ဘၣ်တၢ်ကီတၢ်ခဲအိၣ်အါမးလၢကဟဲက့ၤ ဘၣ်ဆၣ်သနာ်က့ဒီး ပှၤကၠိၣ်ဟဲက့ၤတုၤဒ်ပှၤမိၢ်ဒုကြၢးမးလၢဟဲက့ၤတုၤမ့ၢ်နီၤ အဝဲန့ၣ်ဒီး တခါလၢပနၢ်ဟူဘၣ်နီၤ ဒီးယိၤနာ်က့ ကီၢ်ကၠီၣ်တဲၣ်နာ်က့န့ၣ် family လၢအ lost ဝဲဒၣ် family သ့ၣ်တဖၣ်နာ်က့န့ၣ် အိၣ်ဝဲဒၣ်ဒီးအစ့တလိၣ်လၢမၤစၢၤဝဲဒၣ်ထံဖိကီၢ်ဖိစ့ၢ်ကီးန့ၣ်လီၤ. တဲတဲဟဲထီၣ်လၢ ပူတ့တဂၤလီၤ တတုၤဒံးဘၣ် ပူတ့တၢ်ကစီၣ်တတုၤဒံးဘၣ်အဃိန့ၣ် အဝဲဒၣ်ပတတဲဒံးဘၣ်နီၤ ကက့ၤဂုာ်လီၢ်ခံက့ၤ အန့ၣ်တခါလၢတၢ်မၤသးနီၤ လီၤဒ်န့ၣ် အဝဲဒၣ်ပကတဲန့ၢ်လိာ်သးတစဲးဖိ မ့ၢ်ကအု ယတၢ်ကစီၣ်တခါလၢအဝဲ မ့ၢ်ကအု အဝဲဒၣ်ယတဲဝဲဒၣ် Yemen နီၤ လၢကီၢ် Yemen အဝဲခးလီၤဝဲဒၣ် ခးဃီၤဝဲဒၣ်ကျိဖးဒိၣ်ဒီးအဝဲ နီၢ်ကီၢ်အဲၣ်ဒိးခးဝဲဒၣ်အမဲရကၤသုးကဘီထံန့ၣ် တၢ်မ့ၢ်သးလၢ air defense ခးပိၢ်ဖးဆိမ့ၢ်နီၤ ဒီးတၢ်တဘၣ်ဝဲဘၣ်န့ၣ် အဝဲန့ၣ်ကဲထီၣ်သးလၢ ပီၣ်လဲၣ်ဂီၤမ့ၢ်နီၤ အဝဲန့ၣ်ကဲထီၣ်သးလၢပီၣ်လဲၣ်ဂီၤ အပျးဝဲဒၣ် animation ဖဲတစဲးဖိသုကွၢ်နီၤ အဝဲအံၤ ပီၣ်လဲၣ်ဂီၤအိၣ်ဖဲကဘီလဲၤခံဘ့ၣ်န့ၣ်ဧါ အဝဲန့ၣ်နီၤ တၢ်မၤသးဖဲပတဲန့ၢ်လိာ်သးတခါန့ၣ်မ့ၢ်နီၤ ယတဲမ့ၢ်ကဝဲလၢခိန့ၣ် ယတတဲသီတဘျီဘၣ် ယဆိကမိၣ်သးခဲခဲအံၤန့ၣ် ယကစံးဆၢဆိဝဲဒၣ်တၢ်သံကွၢ်အိၣ်ဖဲတဖျၢၣ်နီၤ why Palestine တဲဝဲဒၣ်ဘၣ်မနုၤဃိလၢ ပှၤ Palestine ဖိအိၣ်လၢ Gaza န့ၣ် တဲဝဲဒၣ် တ move from ဝဲဒၣ်လၢ တလဲၤစံၣ်အိၣ်ဝဲဒၣ်လၢ West Bank လဲၣ်နီၤ တၢ်သံကွၢ်တဖျၢၣ်န့ၣ် မ့ၢ်အဲၣ်ဒိးသံကွၢ်ဒၣ်လၢတၢ်အဖၢမုၢ်ခဲခဲအံၤဧါ တၢ်အဖၢမုၢ်ခဲခဲအံၤဧါ မ့တမ့ၢ်ဘၣ်ဒီး အဲၣ်ဒိးတဲလၢညါဟီ ဒ်သိးယတဲန့ၣ် 1993 အဝဲဒၣ်တၢ်နီၤန့ၢ်အဝဲသ့ၣ် အဝဲဒၣ် တၢ်နီၤန့ၢ်အဝဲသ့ၣ်တၢ်လီၢ်န့ၣ်မ့ၢ်နီၤ အဝဲဒၣ် Palestine န့ၣ် အိၣ်ဝဲဒၣ်ဖဲ Gaza တတီၤ အိၣ်ဝဲဒၣ်ဖဲ West Bank တတီၤ ဒီးဒ်သိးပတဲန့ၣ် တၢ်နအိၣ်တကိး West Bank တတီၤဘၣ်အဃိန့ၣ်ဒီး လဲၤစံၣ်အိၣ်ဝဲဒၣ်လၢ Gaza တနီၤ တၢ်ပှၤဟ့ၣ်အတၢ်လီၢ်ခံက့မ့ၢ်နီၤ ကွၢ်လၢနကအိၣ်တတီၤဒီး အဝဲသ့ၣ်ဃုထၢဝဲပှၤလၢအလဲၤအိၣ် Gaza မုၢ်ကျါဒီး Gaza လဲၤအိၣ်ဒီး Gaza တၢ်လၢ Gaza န့ၣ် အမုာ်တခါလၢပီၣ်လဲၣ်ကၢခိၣ်နာ်က့ တၢ်ဖံးအီၣ်မၤအီၣ်န့ၣ် အဝဲအဃံး ခီဖျိသးလၢအိၣ်ဘူးဒီးပီၣ်လဲၣ်နီၤ အဝဲဒၣ်ဟီၣ်ခိၣ်ကပံာ်တဂ့ၤလၢပှၤကသိၣ်ဖျးအီၣ်တၢ်အဂီၢ်ဘၣ် ထံနိသ့ၣ်မနုၤသ့ၣ်တဂ့ၤစ့ၢ်ကီးဘၣ် အဝဲတၢ်လၢ Gaza တီၤန့ၣ် ဒီးအဝဲ အန့ၣ်အမၤသးက့န့ၣ်မ့ၢ်နီၤ ဒီးအဝဲဖဲန့ၣ် တၢ်ဒုးတၢ်ယၤတအိၣ်ဆၢကတီၢ်ဒီးပှၤနီၤန့ၢ်အီၤအဝဲခံက့န့ၣ် ကွၢ်လၢအိၣ်မုာ်က့က့မ့ၢ်ယါ လဲၤအိၣ်ဝဲဒၣ်န့ၣ် မ့မ့ၢ်လၢတၢ်ဒုးတၢ်ယၤကဲဖၢမုၢ်က့န့ၣ် က့ၤစံၣ်လၢ West Bank ဘၣ် ကျဲတဖျိ ကျဲမ့ၢ်ဖျိကဒါ ဘၣ်မနုၤဃိ အတဘူးလိာ်သးနီတစဲး တၢ်လၢ Gaza ဒီး West Bank ဒီး မ့ၢ်က့ၤကွၢ်လၢဟီၣ်ခိၣ်ဂီၤလၢယရှဲန့ၣ် သမူသကိးသုမ့ၢ်ထံၣ်သမူဂ့ၤမ့ၢ်နီၤ အတဘူးလိာ်သးနီတစဲး စၢၤကလၢခဲန့ၣ် က့ၤစံၣ်ဝဲကျဲမ့ၢ်ဖျိဒီး ကက့ၤစံၣ်ဝဲဒၣ်လၢအဝဲဒၣ် Gaza ဝဲန့ၣ် တၢ်ကျဲတဟိနီတစဲး ခဲခဲဒ်သိးပတဲန့ၣ် အကျဲ အတၢ်ဟိလီၤတဘိဖဲ Egypt န့ၣ် ပှၤတအိးထီၣ်ဘၣ် ဒီးအဟိခါဒီးအိၣ်လၢပီၣ်လဲၣ်ပူၤန့ၣ် အိၣ်ဘၣ်ဖုးလီၤပီၣ်လဲၣ်ပူၤန့ၣ် မ့မ့ၢ်လၢ West Bank န့ၣ် က့ၤဝဲတသ့ဘၣ်ခဲအံၤနီၤ တၢ်ကီတၢ်ခဲအါမး တၢ်ဒုးတၢ်ယၤအဃိန့ၣ် ကျဲတဖျိနီတပူၤဘၣ် ဒ်သိးလၢပတဲန့ၣ် ယိၤန့ၣ် ဃ့က့ၤဝဲဒၣ် ဃ့ဝဲဒၣ်ပှၤလၢအဖီၣ်န့ၢ်ဝဲဒၣ် Hamas ဖီၣ်န့ၢ်ဝဲဒၣ်ကၠီၣ်တဲၣ်ဖိ ဒီးတဲသကိးဝဲဒၣ်နီၤ တဲသကိးဘၣ်တၢ်ဒီး Iran ခိၣ်နၢ် တဲသကိးဘၣ်တၢ်ဒီး Hamas စ့ၢ်ကီးနီၤ Iran နာ်က့န့ၣ် တဲစ့ၢ်ကီးဝဲဒၣ် Hamas သ့ၣ်တဖၣ်န့ၣ်လၢ နဖီၣ်န့ၢ်ဝဲဒၣ်ပှၤကၠီၣ်တဲၣ်ဖိတရၢန့ၣ်နီၤ ပှၤတရၢန့ၣ် တမ့ၢ်နဒုၣ်ဒါဘၣ် တမ့ၢ်အဘၣ်ဃးဒီး အဝဲဒၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤနီတမံၤဘၣ် တဘၣ်ဃးဒီးတၢ်ထီဒါပှၤနီတမံၤဘၣ်မ့ၢ်နီၤ တဘၣ်ဃးနီတစဲးဘၣ် အဝဲသ့ၣ်န့ၣ် ဟဲမၤလဲၢ်မၤလိၣ်မၤလဲၢ်အီၣ်တၢ်လီၤအဃိတၢ်န့ၣ်ဒီး ပျဲလီၤကွံာ်အီၤနီၤ. ဘျီဒုဒီးတဲဝဲဒၣ် accept မ့ၢ်နီၤ ယတူၢ်လိာ် ယတူၢ်လိာ်လၢယကပျဲက့ၤဝဲဒၣ် ပှၤကၠီၣ်တဲၣ်ဖိသ့ၣ်တဖၣ်ဒ်အံၤ ပှၤဝဲသ့ၣ်တဖၣ်န့ၣ် တမ့ၢ်ဝဲဒၣ်ပှၤလၢအဘၣ်ထွဲဝဲဒၣ်ဒီး တၢ်ဒုးတၢ်ယၤလၢထီဒါပှၤနီတမံၤဘၣ် ထံရူၢ်ကီၢ်သဲးနီတမံၤအဃိန့ၣ် ယကပျဲတဲဝဲဒၣ် မ့ၢ်ယကဘၣ်ပျဲအခါဖဲလဲၣ်အီၤဒ်န့ၣ် ယတသ့ၣ်ညါစ့ၢ်ကီးဘၣ်နီၤ. Hamas တဲဝဲဒၣ် ဘၣ်မနုၤအဃိလဲၣ် အဲၣ်ဒိးပျဲ ဘၣ်ပျဲကလဲၣ် ပျဲတသ့ဘၣ်ကဲနီၤ နပျဲထီၣ်ဒီးသံလီၤ ပှၤခးတံၢ်အခိၣ်လီၤ. အဃိသတးန့ၣ်ဒီးအဝဲ တမ့ၢ်ဝဲဒၣ်တၢ်ဆၢကတီၢ်လၢဂ့ၤလၢကဘၣ်ပျဲဒံးဘၣ်. အဃိန့ၣ်ဒီး ပျဲတဘူၣ်ဘၣ်လၢနပျဲန့ၣ် လၢန့ၣ်ပှၤခးလီၤန့ၣ်သံလီၤမးအဃိန့ၣ် မ့ၢ်ပျဲဟးထီၣ်န့ၣ်အိၣ်လၢကသံလီၤအဃိန့ၣ်ဒီး ကွၢ်လၢခဲတၢ်ခးလီၤခိၣ်ဘူးပှၤဘူးပှၤကဲကျဲတဟိနီတထံၣ်လၢကဘၣ်ပျဲဘၣ်မးနီၤ. ကဲလၢကဲလၢနၢ်ဟူဘၣ်ကဲကဲလၢဒီးမၤသးသးဟိထီၣ်ကဲမ့ၢ်ဧါ ထံဖိကီၢ်ဖိသ့ၣ်တဖၣ်လၢအိၣ်ခိးကွၢ်လၢ်ဝဲဒၣ် family သ့ၣ်တဖၣ်န့ၣ်နီၤ အဝဲန့ၣ်န့ၣ်ဒီး အိၣ်ခိးကွၢ်ဝဲဒၣ်ဒီးနၢ်ဟူဘၣ်ကဲဒီးသးဟိထီၣ်တကဲး နာ်က့ဒီးမ့ၢ်အိၣ်အသီယံၤဒီးကသံအကမူအီၤဒီးပတသ့ၣ်ညါလၢၤဘၣ်နီၤ. မ့ၢ်အိၣ်ခိးလၢတၢ်ဒုးဟိမးတၢ်ဒုးဝံၤမးပျဲဒုးသ့ၣ်ညါမး အံၣ်စရ့လးတၢ်ဒုး ကဘၣ်လၢအလါလၢအနံၣ်ညါဒုး အဝဲန့ၣ်ဒုး မွဲလီၤနီၤ. အန့ၣ်တခါ ယဆိကမိၣ်သးလၢအဝဲဒၣ် ယဆိကမိၣ်သးလၢယစံးဆၢဝဲဒၣ်တၢ်သံကွၢ်ဖျၢၣ်အဘၣ်နီၤ လၢအပူၤကွံာ်န့ၣ် ပှၤနီၤန့ၢ်အီၤဒီး အဝဲသ့ၣ်အိၣ်ဝဲဒၣ်ကဲန့ၣ်လီၤ. လၢခံဒီးခဲကဲတၢ်ဒုးတၢ်ယၤကဲထီၣ်ဒီး ကက့ၤကံၣ်လၢ West Bank န့ၣ် တဘူးနီတစဲးဘၣ် အဝဲ က့ၤတသ့ဘၣ်မးနီၤ ကျဲပံာ်သး ကျဲမ့ၢ်ဟိဒီးဆိကမိၣ်သး ကက့ၤကံၣ်တၢ်တၢ်လီၤ တၢ်ဘၣ်မနုၤအဃိလဲၣ် အသဝီဒီးအဝ့ၢ်အိၣ်ဒံးကီၢ်ဖဲန့ၣ်တတီၤဒံးမးနီၤ. အဝဲန့ၣ်တၢ်ကီတခါန့ၣ်မးနီၤ. ဘျီဒ်န့ၣ် ယကတဲန့ၢ်လိာ်သးတစဲးဖိဘၣ်ဃးဒီး အဝဲအံၤန့ၣ် နကထံၣ်ဝဲဒၣ်တၢ်တခါအံၤန့ၣ်လၢ အဝဲအမဲရကၤဆှၢလီၤဝဲဒၣ် အမဲရကၤဆှၢလီၤဝဲဒၣ်အံၣ်စရ့လးယဲၢ်ကါတရံးနီၤ ဂ့ၤရၣ်ထဲအံၤ သီသံၣ်ဘှဲလီၤဝဲအံၤန့ၣ် အခီၣ်ပၣ်ရံးန့ၣ် သူကရံၣ်လၢ ဖးဂ့ၤညါနီၤ ဆိကမိၣ်သးခိၣ်ခိၣ်တဘျုးဘၣ်ကါဒိၣ်နီၤ လီၢ်ကီၢ်ညီမးတခိၣ်ဒီး လဲၤ off road အဒီဒူၣ်န့ၣ် ဝဲနီၤတၢ်မၤသး ယ Joe Biden တဲဒၣ်အံၤခါဒီး တၢ်ဟူးတၢ်ဂဲၤ အဝဲ Joe Biden တဲတၢ်ဂ့ၢ်တၢ်ကျိၤ talking news အဝဲဒၣ် Joe Biden တဲလီၤတၢ်နီၤ အဝဲအံၤန့ၣ် တၢ်အိၣ်ဖှိၣ်အိၣ်တံၢ် ဘၣ်သးတဲတၢ်ဂ့ၢ်တခါအံၤအိၣ်လၢဖဲလဲၣ် တၢ်ဂ့ၢ်တခါအံၤနီၤ ယကတဲဝဲဒၣ်တခါအံၤ အဝဲအံၤန့ၣ် Putin အကျိဖးဒိၣ်နီၤ ဒီပုၢ်ဝဲၢ် missile ခဲခဲန့ၣ် Russia နီၤ Putin န့ၣ် ပာ်ဖျါထီၣ်ကဒီးဝဲဒၣ် အကျိဖးဒိၣ်အသီတခါလံ ကိးဝဲဒၣ်အမံၤလၢ Avangard နီၤ သုကွၢ်စၢ်ကွၢ်နီၤ အဝဲန့ၣ်ဒုးတပြဲဒၣ်ဘၣ် Avangard တခါအံၤန့ၣ် ဝဲဒၣ် ပကတဲဒ်မးလၢကျိဖးဒိၣ်လၢ အချ့န့ၢ်ဒံးဝဲဒၣ်အကလုၢ်တကျါန့ၣ်မးနီၤ ပာ်တရံးဟီၣ်ခိၣ်တရၢန့ၣ် ပှၤကညီကျိာ်ကဲလၢယတသ့ၣ်ညါဘၣ် တဲဒ်မးလၢပာ်အဝဲဒၣ်ပာ်တရံးဝဲဒၣ်ဟီၣ်ခိၣ် ဒ်သိးပတဲန့ၣ်မး နအိၣ်လၢမုၢ်ထီၣ်ခးလၢမုၢ်နုာ်တုၤကျါန့ၣ်မး ခဲခဲန့ၣ် တၢ်ဟဲထီၣ်ပီၢ်ဒီးအသီတမံၤဒီးဒုးနဲၣ်ပၠးဝဲဒၣ်ဒီး ဝဲသးဆီလီၤပာ်ဝဲဒၣ်လၢ stand by မး တဲဝဲဒၣ် ဒီး ပမ့ၢ်တဲလၢအဝဲဒၣ်ကျိဖးဒိၣ် missile ခးပာ်တရံးဟီၣ်ခိၣ် အချ့န့ၢ်ဒံးဝဲဒၣ်အကလုၢ်ဒ်သိးပတဲန့ၣ် အကလုၢ်အသီၣ်ဝဲဒၣ်အကစၢ်လဲၤတုၤလၢအတရၢန့ၣ်မးနီၤ တဲဝဲဒၣ်သးကျိတခါန့ၣ် ဂ့ၤထဲလဲၣ်တဂ့ၤထဲလဲၣ်န့ၣ် မတဂၤမးမၤဟးဂီၤန့ၢ်ဘၣ် အတဲဝဲကဲမးမၤလီၤန့ၣ် ပတသ့ၣ်ညါဘၣ် တတခးဝဲနီတဘျီဒံးဘၣ်မးနီၤ တဒုးလိာ်သးနီတဘျီဒံးကဲ အဃိန့ၣ်ဒီး အဝဲတကလုာ်ဒီးတကလုာ်လၢအပာ်ဖျါန့ၣ် အဝဲတဲဝဲကဲမးမၤလီၤ ကျိဖးဒိၣ်တခါအံၤန့ၣ် တဲဝဲဒၣ် တုၤလၢနမ့ၢ်ခးထီၣ်န့ၣ်မးနီၤ တမ့ၢ်အဝဲလဲၤတဖျၢၣ်ဘၣ် အကိာ်ပူၤန့ၣ် ကအိၣ်တဘျုးဖျၢၣ် တဲဝဲဒၣ် ဝဲန့ၣ် မ့ၢ်တုၤဝဲဒၣ်လၢတၢ်ဖးဖီလီၤဒ်န့ၣ် အ target အိၣ်ဖဲလဲၣ်ဖဲလဲၣ်န့ၣ် အဝဲသ့ၣ်ကစၢ်ထုးဖးအသးလီၤ တဲဝဲဒၣ် ကျိချံသ့ၣ်တဖၣ်န့ၣ် တဲဝဲဒၣ် ကျိချံသ့ၣ်တဖၣ်န့ၣ် အကစၢ်ထုးဖးအသးဒၣ် ကစၢ်ထုးဖးထီၣ်အသးလၢတၢ်ဖးဖီလီၤဒီး ကွၢ်လၢအ target အိၣ်အလိၣ်န့ၣ် လဲၤယူၤဒၣ်ဝဲလီၤမးနီၤ ဒီးဖးဂ့ၤညါ မ့ၢ်ကနၣ်လၢတဲန့ၣ် ဖးဂ့ၤညါ ပတီၢ်ဖးထီညါ ဒီးတဲဝဲဒၣ်မတဂၤမးခးအဂီၤန့ၣ် မတဂၤမးလူၤဖီၣ်တချုးဘၣ် radar ဖီၣ်တချုးဘၣ်မး ဝဲဒၣ်ကဲ မတဂၤမးမၤခးပိၢ်ဖးတန့ၢ်ဘၣ်နီၤ ပကနၣ်ယဲဒီး ပပျံၤတၢ်လၢလံ မ့ၢ်ဂီၤမ့ၢ်ဂီၤသ့ၣ်ညါဘၣ်နီၤ နာ်က့ဒီး ပဆၢမုၢ်လၢ်ကီးလၢအမဲရကၤစုကဝဲၤဒ်ကဂ့ၤန့ၢ်ဒံးဝဲဒၣ်တခါဒံး ခးဃီၤအမဲရကၤ အမဲရကၤမွဲ အမဲရကၤန့ၣ်ကတီၤသးလဲၤလူၤလီၤ ယၢ်ပာ်ယၢ်ပာ် လၢအသိၣ်မှံၤတခီပၤဒီး ဒီသဒၢဝဲကဲလၢအကစၢ်နာ်က့ဒီး ဘၣ်မၤဝဲကဲမးနီၤ အဝဲန့ၣ်တခါလၢပနၢ်ဟူဘၣ်နီၤ Putin ဒ်ဒီး တဲဝဲဒၣ်ကဲကဲန့ၣ် ပာ်ဖျါထီၣ်ဒီးဝဲဒၣ်စုကဝဲၤအသီတခါန့ၣ်လီၤ. ယဆိကမိၣ်သးလၢတဟါညါယတဲ to escape from the war, thank you, just for now. ကဲလဲၣ်ကဲလဲၣ်ဒီး ယဆိကမိၣ်သးလၢတဟါညါဒီး ယတဲတၢ်ကစီၣ်ဒုး အဝဲကအိၣ်ဝဲဒၣ်ပှဲၤပှဲၤန့ၣ်လီၤ. ဒီးတဟါညါအံၤန့ၣ် ယဆိကမိၣ်သးလၢအိၣ်လီၤတဲာ်လီၤ မ့ၢ်လီၤတဲာ် ယကဟဲတဲက့ၤလၢခဲမုၢ်ဆ့ၣ်န့ၣ်လီၤ. ယဖးဝဲဒၣ်သု comment ကိးဂၤဒဲးလီၤ. ဒ်လဲၣ်ဒ်လဲၣ်ဒီး ယစံးဘျုးဝဲဒၣ်ပှၤဒိကနၣ်တၢ်ဖိကိးဂၤဒဲးလၢတဟါညါအံၤနီၤ သုကအိၣ်ဆူၣ်အိၣ်ချ့ကိးဂၤဒဲး. ကဲလဲၣ်ကဲလဲၣ်ဒီး အဝဲဒၣ် keep update နီၤလိာ်သး သုတ miss ဝဲဒၣ်အံၣ်စရ့လး အဝဲဒၣ် အံၣ်စရ့လး Palestine တၢ်ဒုးတဂ့ၤအဂီၢ်န့ၣ်နီၤ အဝဲခဲကဲန့ၣ် မၤသးခိၣ်ခိၣ်သွဲသွဲ ပှၤကိးဂၤဒဲးအိၣ်ခိးကနၣ်ဝဲဒၣ်လၢ အဝဲဒၣ်အံၣ်စရ့လးကဝီၤန့ၣ်ဝဲဒၣ်လၢ Gaza ဆံးလဲၣ်ဒီးဘူးထီၣ်လံဝဲဒၣ်န့ၣ်လီၤ. တၢ်ဘျုး.